ဂီၤနံၤဟါနၤလၢအဂ့ၤ, တနံၤညါပတိၢ်နီၣ်သးဒီးဖုဖု Chin Language Karen Story လၢသီဘျီလံ, ဒီပုၢ်ဒီဝဲၢ်မုၢ်ဂၢ်ဖါတံၢ် ဖံဖံဖုဖုကိးနံၤနီၢ်ဂၤဒဲးနီၤ. တနံၤညါအံၤန့ၣ် ဖုဖု Chin Language Karen Story ကတဲလီၤန့ၢ်က့ၤသုဘၣ်ဃးလၢ ဖုအံသၣ်ဒီးအတၢ်သ့တၢ်ဘၣ်နီၤ, နီၣ်ဂံၢ်ယဲၢ်ကိးတကိးနီၤ ဒီပုၢ်ဒီဝဲၢ်, ဘၣ်ဃးလၢဖုအံသၣ်တယုၢ်အံၤနီၤ, လီၤမၢ်ဒုးဘၣ်တနွံဘျဲၣ်ဘူးလီၤလၢခံနွံဃၣ်ဃၣ်ညါမးနီၤ. အဃိန့ၣ်နီၤ တမံၤတမံၤဂ့ၤ ပတမၤယံာ်မၤနီၣ်သးလၢၤဘၣ်နီၤ, ကလဲၤကနၣ်ဝဲလၢဖုအံသၣ်နီၣ်ဂံၢ်ယဲၢ်ကိးတကိးအံၤ အဂ့ၢ်အကျိၤမ့ၢ်ကမၤသးဒ်လဲၣ်နၤ. ပှၤတဘျီန့ၣ်နီၤ ဖုအံသၣ်ဒီးအလံၤပကတဲမးနီၤ ဖါတယီန့ၣ်ထီၣ်လၢတၢ်သွၣ်ခိၣ်ဒီးတဝဲ, တဘျီန့ၣ်နီၤ ဖျီ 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 ဖျီနၤ တုၤလၢတၢ်သွၣ်ခိၣ်လီၤနီၤ မုၢ်လီၤယၢၤဘီဘီဘီနီၤ. ကဲ ကဲဖုလံၤဧၢ, တဘျီညါအံၤနၤ တၢ်မၤဘၣ်ဖုခီၣ်ညါသးခါအံၤ ကိၢ်လိာ်ကိၢ်လီရၤမးဖုလံၤ, အဝဲအံၤဒုး ဖုကဝီၤတံၢ်ဂၤစံကွီၤလီၤ. ဟးထီၣ်လၢစံကွီၤချၢတဂ့ၤအီၤဖုလံၤ. တဘျီညါဒုးဘၣ်သ့ၣ်သ့ၣ်န့ၣ် ကဂဲၤနၤမူနီၣ်လီၤဖုလံၤ. တဘျီညါအံၤ နမၤမ့ၢ်လၢပှဲၤဒုးလၢပှဲၤ, နမၤမ့ၢ်တလၢပှဲၤန့ၣ် ဘၣ်သ့ၣ်သ့ၣ်န့ၣ် နမၤလိတၢ်သ့တၢ်ဘၣ်လၢဖုအိၣ်ဒုး တန့ၢ်လၢၤဘၣ်တညီလၢၤဘၣ်ဖုလံၤ. အဝဲမ့ၢ်ဒၣ်လီၢ်ခံကတၢၢ်လီၤမးနီၤ. တဘျီန့ၣ်နီၤ ဘၣ်ဃးလၢဖါတယီန့ၣ်နီၤ ကနၣ်ဒၣ်ယၢ်ခီ ယၢ်ခီ ယၢ်ခီနၤ, ယူၢ်လီၤမၤထူၣ်ဝဲဒ်ကြီနီၤ အဝဲဒုးကဂဲၤဒၣ်မူနီၣ်တဘျီညါဒုး မ့ၢ်တၢ်ဒုးတၢ်ဖံးတၢ်မၤလဲၣ်နီၤ တဲလီၤတံၢ်တဘၣ်လီၤယ့ၢ်ဘၣ်နၤဧၢ, တထံၣ်ပူၤနီၤ တလဲၤခီဖျိဘၣ်လီၢ်ခံကတၢၢ်တဘျီညါဘၣ်ဒုး ပှၢ်မၤသး စူၢ်ကံၣ်ထီၣ်နီၤ ကနၣ်ထံဒၣ်ယၢ်ခီ ယၢ်ခီဒီးယ့ၢ်တဝဲ ခဲန့ၣ်နီၤ ဒီဖုလံၤယဲၢ်နၤဧၢနီၤ ကနၣ်လူၤစၢ်ကွၢ်နီၤဖဲတၢ်သွၣ်ခိၣ်နၤဧၢ, ဟးကွၢ်ထိၣ်ဖိလံၣ်ဖိနီၤ ဟးကွၢ်ကီတၢ်ဖဲလီၤတဝဲ. တဘျီန့ၣ်နီၤ ဘူးထီၣ်လၢမုၢ်လီၤယၢၤဘီဘီနီၤ လၢကစၢၢ်ချၢနီၤ ဘူးထီၣ်မုၢ်ဟါ ဖဲထိၣ်ဘျ့ဘျီၣ်ဖိယူၤလီၤမၢ်ဆၢကတီၢ်န့ၣ် ကဲဖုလံၤဧၢ ဟးထီၣ်စံကွီၤချၢတဂ့ၤမးနီၤ, အဝဲဘၣ်သ့ၣ်န့ၣ် ကကဲထီၣ်တၢ်လီၤလိၢ်လီၤလးရၤမး. တဘျီန့ၣ်နီၤ ဖုအံသၣ်န့ၣ်နၤ ထုးထီၣ်ဒီးနီၣ်က့တက့ဃဲ ဃဲဃဲနီၤ, ကဝီၤတ့ဃာ်ဝဲဒီးစံကွီၤန့ၣ် ဝၢ်လိကိးဆွံကလးနၤဧၢ. ကဲဖုလံၤဧၢ, အဝဲအံၤနီၤ ဒ်သိးညီနုၢ်အသိးလီၤ, တဘၣ်တဲနၤအါလၢၤဘၣ်, နမၤဘၣ်တဘျီခံဘျီလံမးနီၤ, သနာ်က့နတိၢ်န့ၢ်ဖံးဃာ်န့ၣ်လီၤဖုလံၤ. ထုးထီၣ်ဝဲဒီးလီၢ်ဘံၣ်လီၢ်ခီၣ်နီၤ ဒီးတဘျုးလၢအသဲးသၣ်တဒီးမတၤဝံၤ ဖါတယီန့ၣ်တ့ထီၣ်ဝဲဒ်သိးညီနုၢ်ဖုအံသၣ်တဲပၠးအီၤန့ၣ်, တ့ဝဲတခါဝံၤတခါ တခါဝံၤတခါနၤ, တုၤလၢကတၢၢ်ကတၢၢ်လီၤန့ၣ် မုၢ်ဟါတုၤဝဲန့ၣ်လီၤတဝဲ. တဘျီန့ၣ်နီၤ ဖါအံသၣ်န့ၣ်ကးထီၣ်ဝဲဒၣ် sorry နီၤ, ဘၣ်ဃးလၢဖါတယီန့ၣ် ကးထီၣ်န့ၢ်ဝဲဖုအံသၣ်မတၤဝံၤနီၤနၤ, ဖုအံသၣ်န့ၣ်နီၤ ခဲန့ၣ်နၤ တဲထီၣ်ဝဲဒၣ်ပကတဲမးနီၤ ဖါတယီဒ်လဲၣ်. ကဲဖုလံၤဧၢ, ဘံၣ်လီၤမဲာ်နီၤ ဒ်သိးဝဲအါထိးကံၤတယါန့ၣ် အဝဲဒုးကစးထီၣ်လီၤဖုလံၤဧၢ. တဘျီန့ၣ်နီၤ ခဲန့ၣ်နၤ ဖုအံသၣ်န့ၣ် ရိရိနၤဧၢ, ဖါတယီရိရိ, ဖုအံသၣ်ရိရိ ဖါတယီရိရိနီၤ, ဖုရိရိလံၤရိရိလီၤတဝဲ. တဖျၢၣ်ဖိနၤဧၢ, န့ၣ်ဒၣ်လၢလးခီတၢ်သွၣ်ခိၣ်တပၤန့ၣ်တဝဲ. ဟဲလံနၤ ကလံၤဟဲမး ဝိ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 နၤ, ပှၤမၤသးဒ်သိးနၢ်ဟူအကလုၢ်ဒုးသီၣ်မးအမျိုးမျိုးလီၤနၤ. ကိးပသူဒ်သိးဖိသၣ်ဒီးကလုၢ်ဒီးသီၣ်တနီၤနီၤက့တဝဲ, ကိးပသူဒ်သိးထွံၣ်အူယူၤနီၤ ထွံၣ်မီၤတၢ်ကလုၢ်ဒီးအိၣ်တနီၤတဝဲ. ပှၤဘၣ်ကိးနီၤနီၤန့ၣ်နၤဧၢ, ဒီးဃါပၠးဒီးဆိၣ်ပၠးဒီးထုပၠးနၤဧၢ, တၢ်ကလုၢ်သ့ၣ်တဖၣ်န့ၣ်နီၤ သီၣ်မးခံကထၢ သၢကထၢ လွံၢ်ကထၢ ယဲၢ်ကထၢနၤဧၢတဝဲ. ပှၤဘံၣ်လီၤမဲာ်နီၤ ရိးပိာ်ဝဲဒၣ်ဖုအံသၣ်ခံလဲၤလိၤလီၤ, ဘၣ်ဃးလၢဖါတယီန့ၣ်နၤ ရိရိရိနၤ, ထးခိၣ်ဒုးဟိးနံၤနူၤတဝဲ. သနာ်က့န့ၣ်တဝဲနီၤ ပှၤ တုၤလၢပကတဲမးနီၤ တၢ်ကလုၢ်သီၣ်လီၤပျံၤလီၤဖုးသ့ၣ်တဖၣ်န့ၣ် ဝံၤလၢာ်လီၤန့ၣ်တဝဲ. နၢ်ဟူထီၣ်က့ၤဝဲလၢတဝီသးပှၢ်ကလုၢ်တဝဲ. လၢတဝီပူၤန့ၣ်နၤဧၢ, ဘီသိၣ်နုာ်လီၤဖုဧၢ, က့ၤလီၤမၤစၢၤတဘျီဖိ, နမ့ၢ်တမၤစၢၤအီၤဒုး ပှၤဒူဖိတဝီဒုးတူၢ်ဘၣ်တၢ်နးနးကျံၤကျံၤလီၤဖုဧၢ. ပှၤတဘျီန့ၣ် နၢ်ဟူထီၣ်လၢအဒ့မုၣ်ကလုၢ်လီၤနီၤ ကၠီဧၢ, ဘၣ်ဃးလၢဘီသိၣ်တၢ်ကဝဲၤဒုးနုာ်လီၤတဝီပူၤလံ, နုာ်လီၤတဝီပူၤလံနၤ. နၢ်ဟူဝဲခိၣ်ဝဲဃၢၤသ့ၣ်တဖၣ်န့ၣ်ဒီး သ့ၣ်ညါဝဲကိးနံၤနီၢ်ဂၤဒဲးလီၤ. လီၤဂာ်ဒ်သိးမၤဘၣ်အမဲာ်အနါန့ၣ်နီၤ တကၠီထီၣ်မဲာ်ဘၣ်နာ်က့သ့ၣ်န့ၣ်, တၢ်ကၠီဒီးအိၣ်ဆီကြီဒီးအိၣ် ကၠီဒီးကွဲဘိဒီးအိၣ်, တဲဒၣ်သီၣ်နံၤနူၤနံၤနူၤနီၤ လီၤဂာ်ဒ်သိးတဲအီၣ်ဝဲဒၣ်ဖုအံသၣ်ဒီးအလံၤခွါဖါတယီအဂ့ၢ်လီၤတဝဲ. တ တၢ်ဒီဖံဂုၢ်လံၤဂ့ၤဒ်လဲၣ်ဃီလဲၣ် တဲယၤတဘၣ်လဲၣ်နၤဧၢ, လိၣ်ဘၣ်တၢ်မၤစၢၤဒီးက့ၤလီၤကွၢ်တဝီပူၤတဘျီဒီးနၤ, ပှၤလီၤဂာ်ဆၢထၢၣ်န့ၣ်နီၤ တွံထီၣ်ဝဲဖါအံသၣ်ဒီးဖု, ဖါအံသၣ်ဝဲလဲၣ်နီၤ ဖုအံသၣ်ဒီးဖါတယီၢ်န့ၣ်ကသ့မးနီၤယ့ၢ်လီၤတဝဲ ပှၤတဘျီန့ၣ်နီၤ ရိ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 နၤ, ပှၤတုၤလၢပကတဲမးနီၤ တၢ်ကလုၢ်ဟဲလီၤမၢ်လီၤန့ၣ် တဲဝဲ, နၢ်ဟူထီၣ်ဝဲလၢ တၢ်ကလုၢ်သီၣ်လီၤဆီတခါ တဲဝဲ, ယတလိၣ်ကိၢ်ဖိလၢၤဘၣ်, နၤဆိကမိၣ်သးဒီးကဲလီၤသံဝဲဒၣ်အဖိလၢတၢ်သွၣ်ခိၣ်ဒီး, ဖိသၣ်ဖိတဂၤအံၤန့ၣ် တလိၣ်ကိၢ်လၢၤဘၣ်, မ့ၢ်လိၣ်ကိၢ်ဒီးဟံးအီၤအံၤ, ပာ်န့ၢ်နသုဖဲသုခီၣ်ထံးလီၤ တဲဝဲ ဖိသၣ်ဖိတဂၤန့ၣ် ဟီၣ်မူနီၢ်လီၤ တဲဝဲ ငဲငဲ, ငဲငဲနၤဧၢ, ပှၤတဘျီန့ၣ်နၤ ဖုအံသၣ်န့ၣ်နီၤ ခါတံၢ်တံၢ်လီၤ ရိလီၤတဲဝဲ, ဖါတယီၢ်န့ၣ်နၤ ပှၤဒီးဖိသၣ်ဖိဒီးယဲလၢဃီလဲၣ်, မ့ၢ်ပှၤအိၣ်လၢတဝီအဂၤနီၤ တလိၣ်ကိၢ်ဖိသၣ်ဘၣ် ဟဲလီၤသံတၢ်သွၣ်ခိၣ်က့ၤထီၣ်ဝဲလဲၣ်, မၤသးအသးဒ့ထီၣ်ထီၣ်ကယီကယီလံနီၤ, ဖိသၣ်ဖိန့ၣ်လီၤဂာ်ဟီၣ်န့ၣ်နီၤ စုဟိးခီၣ်ဟိးန့ၣ်, မၤဘၣ်ဖါတယီၢ်သးလီၤဂာ်ခွဲးတံၢ်ဝဲဖါတယီၢ်ကယီကယီတဲဝဲ လီၤဂာ်မၤဘၣ်ဒ်သိးဖိသၣ်နီၤ ပှၤဘိၣ်တံၢ်ဝဲဒ်န့ၣ်တဲဝဲ, ပှၤတဘျီန့ၣ်နီၤ ခါတံၢ်တံၢ်လီၤ တဲဝဲ ရိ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 နၤ, ပှၤဒီးဖၠါဖိလီၤန့ၣ်တဲဝဲ, တနၢ်ဟူလၢတၢ်ပိာ်မုၣ်အကလုၢ်ထီၣ်ယ့ၢ်လၢၤဘၣ်တဲဝဲ, တနၢ်ဟူလၢပကတဲမးနီၤ ဖိသၣ်ဒီးအကလုၢ်သီၣ်ထီၣ်ယ့ၢ်လၢၤဘၣ်တဲဝဲ တဘျီန့ၣ်နီၤ ဖုအံသၣ်တဲဝဲကဲ ဖုလံၤ, ကၠီထီၣ်မဲာ်န့ၢ်လံ ဖုလံၤ, ကဲအဝဲလီၢ်ခံကတၢၢ်တမံၤလီၤမးနီၤ, သနာ်က့န့ၣ် နကဘၣ်စးဒီးတၢ်သ့တၢ်ဘၣ်လၢဖုမၤလိနၤသ့ၣ်တဖၣ်န့ၣ်အီၤဖုလံၤ, အဝဲတၢ်တဒုဒုလီၢ်ခံကတၢၢ်ဒုးဆူၣ်ကတၢၢ်လီၤ နမၤမ့ၢ်န့ၢ်ဒုးန့ၣ်, မ့ၢ်တန့ၢ်ဘၣ်ဒုးန့ၣ် ဖုလံၤဧၢ အဝဲဒုးတၢ်သ့တၢ်ဘၣ်သ့ၣ်တဖၣ်အံၤ နကန့ၢ်ဝဲတဝံတဝါလီၤမးနီၤ သနာ်က့န့ၣ် အပတီၢ်တတုၤထီၣ်ဘးလၢပကတဲမးနီၤ တၢ်အူတၢ်ပီၢ်ပတီၢ်ထီၣ်ဘး တၢ်သ့တၢ်ဘၣ်သ့ၣ်တဖၣ်အံၤ ပှၤတဘျီန့ၣ်နၤဧၢ လၢအယံၤန့ၣ်နၤ ဖိသၣ်ဝဲတဂၤတဲဝဲ, ဖိသၣ်ဝဲနၤဧၢ ကူတၢ်ကၤတၢ်န့ၣ် လီၤဂာ်ဒ်သိးဖုအံသံးတၢ်ကူတၢ်ကၤန့ၣ် ဃိသၣ်ဃံကဒိကျိနီၤ ဟဲလီၤဖု, နဟ့ၣ်လီၤနလံၤကွၢ်တၢ်သ့တၢ်ဘၣ်ဒုးကဘၣ်စးပၠးတၢ်သ့တၢ်ဘၣ်ဝဲသု အဝဲအံၤ, ကဲဖုလံၤန့ၣ်ထံၣ်ဧါန့ၣ်, ပှၤတဘျီန့ၣ်နီၤ ဘၣ်ဃးလၢဖိသၣ်ဝဲနၤ ဝၤကံၣ်လီၤဝဲဃဲဃဲဃဲ, ဖုအံသၣ်နာ်က့သ့ၣ်န့ၣ်နီၤ တဲထီၣ်ဝဲဒၣ်ဖါတယီၤလီၤန့ၣ် ဖါတယီၤဝၤကံၣ်လီၤတက့ၢ်လီၤတဲဝဲ တဘျီန့ၣ်နၤဧၢ ဖိသၣ်ဝဲနၤရိးလံတဲဝဲ, ဖိသၣ်ဖိနၤဖဲရိးတၢ်ဆၢကတီၢ်န့ၣ်တဲဝဲ, လီၤဂာ်ကလံၤန့ၣ် အူထီၣ်မးဖဲပကတဲမးနီၤ, ဖါတယီၤအမဲာ်ညါန့ၣ် အိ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 နၤ, ပှၤတဘျီန့ၣ် ဖါတယီၤနာ်က့သ့ၣ်နၤဧၢ ကနၣ်ဝဲသ့ကိးဖျၢၣ်ဒဲးဒီးယ့ၢ်လီၤတဲဝဲ, ပှၤတြီဆၢဒီးယ့ၢ်လံနီၤ ဝၤကံၣ်လီၤရိးဒီးယ့ၢ်လီၤ ဖါတယီၤန့ၣ် ရိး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 , ဖိသၣ်ဖိတဂၤရိးရိး ဖါတယီၤရိးရိးဘျီန့ၣ်တဲဝဲ, ပှၤကလံၤန့ၣ်ပတုာ်မၤကြုးတဲဝဲ, ပှၤဖိသၣ်ဝဲနၤဧၢ လီၤဂာ်သူၣ်အ့န့သးအ့န့လီၤနၤနၤ, ကဲကဲကဲဖု, နလံၤတဂၤဒုး ကဘၣ်မၤလၢ ခံပတီၢ်တပတီၢ်ဒီးနၤဧၢ, တၢတပတီၢ်ဒုးပှၤသးဂဲၤဝဲတၢ်သ့တၢ်ဘၣ်ဒီးဒုးတန့ၢ်ဘၣ်နၤ တဘျီန့ၣ်နၤ ဖုအံသၣ်အံၤနီၤ တတဲတၢ်နီတမံၤဘၣ်နၤ ခွဲးတံၢ်ဝဲဒၣ်ဖါတယီၤန့ၣ်ဃဲဃဲ, ကဲဖုလံၤဧၢ, အဝဲနီၤ, ထံမိၢ်လံၤမိၢ်ပှၢ်ဒီးဂဲၤနၤလံ, ပှၤတဘျီန့ၣ်မ့ၢ်ဘၣ်တဲလၢဖုန့ၣ်နီၤ ဖိသၣ်ဝဲနၤရိးဒီးယ့ၢ်လီၤ, တဘျီန့ၣ်နီၤ ဖါတယီၤန့ၣ်ရိးဒီးယ့ၢ်လီၤနၤ တၢ်သ့တၢ်ဘၣ်တကိး တၢ်သ့တၢ်ဘၣ်ဒုးပှၤလီၤဂာ်ဒ်သိးတြီဆၢ ဒ်သိးပကတဲမးနီၤ အိၣ်ဆိးတံၢ်န့ၢ်လိာ်သးတၢ်အူတၢ်ပီနာ်က့သ့ၣ်န့ၣ်, တၢ်သ့တၢ်ဘၣ်သ့ၣ်တဖၣ်န့ၣ်န့ၢ်လီၤတဲဝဲ ဖိသၣ်ဝဲနၤ ရိးရိးရိးနီၤ ပှၤက့ၤဒီးဘီသိၣ်ဘီကံတဒုတဲဝဲ ပျံၤဒုဘၣ်ဘီသိၣ်န့ၣ်, ဟဲညိမးလၢပကတဲမးနီၤ ဖါတယီၤန့ၣ် ကၠီကၠီကၠီ, ဖါတယီၤန့ၣ်နီၤ ဝၤကံၣ်လီၤန့ၣ် ရိးဒီးယ့ၢ်လီၤတဲဝဲ, ဖါတယီၤန့ၣ် ရိးရိးရိးဖျါဝဲနၤဧၢ, က့ၤဒီးဘီသိၣ်ဝီၤအိၣ်ဒုနၤဧၢ ကပိာ်ကဖုပာ်ဒီးယ့ၢ်လီၤတဲဝဲ တဘျီန့ၣ် ဘီသိၣ်ခံဒုန့ၣ်နီၤ ဘီသိၣ်ဘီဒီးဘီသိၣ်ဂီၤန့ၣ် နတိၢ်နီၣ်သးတဘျီဃီန့ၣ် အ့ၣ်လိာ်သးသီၣ်ငဲငါပာ်ဖဲန့ၣ်တဲဝဲ, ဖါတယီၤရိးရိး ဖိသၣ်ဝဲရိးရိးလီၤတဲဝဲ, နရိးယၤရိးတဖျါဖိလီၤနီၤ ဘီသိၣ်ဂီၤဂီၤဒုန့ၣ် အ့ၣ်ဝဲဒၣ်ပကတဲမးနီၤ ဘီသိၣ်ဘီဘီဒုန့ၣ်တဲဝဲ, အီၣ်က့ၤဝဲနီၤ ဒ်သိးတၢ်ကသုန့ၣ် လီၤမၢ်က့ၤဝဲခဲလၢာ်လီၤတဲဝဲ ပှၤတဘျီန့ၣ်နီၤ ဖိသၣ်ဝဲဂဲၤထၢၣ်မးရီနီၤ, ကဲအဝဲဒုး အိၣ်တ့ၢ်က့ၤတခါလီၤဖုဧၢ, နလံၤခွါတဂၤအံၤနၤ, ပှၤဆၢထၢၣ်နီၤ ဖိသၣ်ဝဲန့ၣ်တဲဝဲ မၤထီၣ်ကံသိးဝဲဘါန့ၣ်ဃဲဃဲဃဲ, တဘျီန့ၣ်နီၤ ဖါတယီၤနာ်က့သ့ၣ်န့ၣ် ဖုအံသၣ်တဲဝဲကဲဖုလံၤဧၢ ဂဲၤဆၢထၢၣ်တဲဝဲ, လၢဂဲၤဆၢထၢၣ်ဘျီနီၤ ဖိသၣ်ဝဲနၤရိးရိးနၤဧၢ, ပှၤကဲထီၣ်ပယိၤဘီဘီတဘိနၤ, ပှၤပယိၤဘီဘီတဘိဒီး မ့ၣ်အူလၢကဲထီၣ်ဖိဖိထီၣ်ယဲၢ်လီၤတဝဲ ဖါတယိန့ၣ်နၤ ရိးထီၣ်ယဲၢ်လီၤ လၢဆၢထၢၣ်နီၤ မၤထီၣ်စုသဝးဘါန့ၣ်နၤ ရိးရိးရိးနၤ ဖံအဝဲနၤဧၢ, ကဲထီၣ်ပယိၤလါလါတဘိနၤဧၢ, မ့ၣ်အူလၢကဲထီၣ်လါကျ့နၤ, ပယိၤဘီဒီးပယိၤလါန့ၣ် တိၢ်နီၣ်လိာ်သးဖဲတဘျီဃီဘျီန့ၣ်, အ့ၣ်လိာ်သးသီၣ်ငဲၤငါပာ်နၤဧၢ ဖဲန့ၣ်ဝဲ ပှၤနၤအ့ၣ်အ့ၣ် ပယိၤလါလါအ့ၣ်အ့ၣ် ပယိၤဘီဘီအ့ၣ်အ့ၣ်နၤဧၢ, တဖျၢၣ်ဖိလီၤနီၤ ပယိၤလါလါဖိန့ၣ် ယုၢ်လီၤက့ၤဝဲ ပယိၤဘီဘီတဘိန့ၣ်ခဲလၢာ်န့ၣ်လီၤ. ပှၤတုၤလၢပကတဲမးနီၤ ပယိၤဘီဘီလီၤမၢ်လီၤန့ၣ်နီၤ, တဘျီန့ၣ်ဖိသၣ်ဖိဂၤန့ၣ် တဲဝဲတၢ်ဆံးလီၤ, ဆံးလီၤ ဆံးလီၤ ဆံးလီၤလီၤန့ၣ် တဲဝဲ, ဝ့ၢ်ဒီးပယိၤလါလါလီၤမၢ်လီၤနၤဧၢ, ဖါတယီန့ၣ် ကွၢ်ဃီၤဝဲဖဲဖိသၣ်ဖိတဂၤန့ၣ်, အတၢ်ကဲထီၣ်လၢအယံၤန့ၣ်နီၤ မၤသးဒ်သိးဆံးလီၤဆံးလီၤတၢ်လီၤမၢ်ဖဲန့ၣ်နၤ ပှၤတဘျီန့ၣ်နီၤ ဖါတယီန့ၣ် ဃၣ်လီၤခိၣ်လၢအဖိန့ၣ်ဃဲဃဲနၤ, အၢဒီးဖျီၣ်ဖု, မိၢ်ကိးဒီးဖိသၣ်ဖိတဂၤဟဲဒီးမိၢ်မိၢ်နီၢ်နီၢ်ဒီး, သနာ်က့ဒီး ကၢ်လီၤခိၣ်လီၤတၢ်လီၤဆံးလီၤဆံးလီၤမၢ်ဖဲန့ၣ်နၤ, တၢ်သ့တၢ်ဘၣ်လၢပှဲၤထီၣ်လံ, ဖုလံၤလၢပှဲၤထီၣ်လံ, နယီၢ်ထီၣ်ဖုခီလီၢ်န့ၢ်လံမ့ၢ်နီၤ, အဝဲအံၤန့ၣ် တၢ်ကမၤအသးဒီးနၤခဲလၢာ်ခဲဆ့န့ၣ်, နကစၢ်ဒၣ်ဝဲကဘၣ်တြီဆၢက့ၤလီၤ ဖုလံၤ, တၢ်ဖိသၣ်ဖိတဂၤန့ၣ်, အနီၢ်ကီၢ်န့ၣ်ဖုလံၤဧၢ, တမ့ၢ်တၢ်ဂုၤအဂၤနီတမံၤဘၣ်, ဖုအဲၣ်ဒိးစါပၠးဝဲလၢနမၤလိတၢ်သ့တၢ်ဘၣ်အံၤ, အပတီၢ်ကတုၤဖဲလဲၣ် အံၤ ဖုကနဲၣ်ပၠးနၤလၢထၢၣ်ပူၤအံၤ, တဲဝဲ, ဖုအံသၣ်န့ၣ်နီၤ ဘုးလီၤဝဲထၢၣ်လီၤန့ၣ် ဖါတယီကွၢ်လီၤန့ၣ်, ထုးထီၣ်ဝဲလၢထၢၣ်ပူၤအစုညါသးဝဲန့ၣ် နဲၣ်ဖျါထီၣ်ဝဲဖါတယီန့ၣ်, အိၣ်ဒီးဖိသၣ်ဖိတဂၤဒီးက့ၤ ဃိသတးအံၤကဒိကျိၤတဲဝဲ, ကူတၢ်ကၤတၢ်ဒ်သိးပကတဲဘၣ်နီၤ ဖုအံသ့းတၢ်ကူတၢ်ကၤန့ၣ်တဲဝဲ, ဒီးလီၢ်ဖု, ဖိသၣ်ဖိတဂၤမိၢ်ကိးဒီးလီၤဂာ်ဒ်သိးတၢ်တဂၤအံၤလဲၣ် ဒ်သိးတဲတ့ၢ်နၤလီၤဖုလံ, ဖိသၣ်ဖိတဂၤအံၤ, မ့ၢ်ဒၣ်ဖုအတၢ်သ့တၢ်ဘၣ်လီၤဆီလၢပှၤမၤလိတၢ်သ့တၢ်ဘၣ်သ့ၣ်တဖၣ်အံၤ, အပတီၢ်ကတုၤဖဲလဲၣ်န့ၣ် ဘၣ်စးပၠးတၢ်သ့တၢ်ဘၣ်ဒ်န့ၣ်လီၤဖုလံ. အဝဲန့ၣ်ယီၢ်ထီၣ်ဖုခီလီၢ်န့ၣ်ယီယီလံ ဘၣ်ကိၢ်ဘၣ်ဂီၤတဂ့ၤ, အဝဲအံၤန့ၣ်နီၤ အီၣ်လၢတၢ်ဖံးတၢ်ညၣ်တဂ့ၤ, အိၣ်သးကစဲကစီမ့ၢ်နီၤ, ဘၣ်ဃးလၢတၢ်သ့တၢ်ဘၣ်သ့ၣ်တဖၣ်အံၤ, ကအိၣ်ဒီးနၤနီၤ ကျၢၤမုၢ်ကျၢၤမုၢ်စုလီၤဖုလံ. နသူၣ်တကစီသးကစီဘၣ်, နဆိၣ်တၢ်ထုတၢ် နအီၣ်တၢ်ဖံးတၢ်ညၣ်, တၢ်ဒုၣ်တၢ်ထုသ့ၣ်တဖၣ်အံၤ, သနာ်က့န့ၣ် နမၤမ့ၢ်န့ၢ်ဘၣ်ဒုးဖုလံဧၢ, အဝဲအံၤဒုးန့ၣ် တၢ်သ့တၢ်ဘၣ်လၢနမၤလိသ့ၣ်တဖၣ်အံၤ, ကကဲထီၣ်က့ၤဝဲတၢ်ကလီကလီနီၤ ဒ်သိးကလံၤဖိလၢ ပကတဲမးနီၤ အူထီၣ်တကၠိၢ်ဖိဒီးလီၤမၢ်က့ၤဝဲလီၤဖုလံ. ကဲ, အဝဲန့ၣ်နီၤ ဖုကမၤလိက့ၤနၤဘၣ်ဃးလၢတၢ်ဒုၣ်တၢ်ထုနီၤ. ပှၤတဘျီန့ၣ်နီၤ ဘၣ်ဃးလၢဖုအံသၣ်န့ၣ်နီၤ ဝၤကံၣ်လီၤဝဲတဖျါဖိနၤ, ခဲန့ၣ်နီၤ တဲထီၣ်က့ၤဝဲအလံၤခွါန့ၣ် ကဲဖုလံဧၢ, ဆ့ၣ်နီၤဝၤကံၣ်လိာ်သးဖုအံၤ, တဘျီန့ၣ်နီၤ တုၤလၢဒီဖုလံၤန့ၣ်နီၤ ဆ့ၣ်နီၤကွၢ်လိာ်သးမဲာ်လီၤန့ၣ်, အံၤနီၤ ဖီထီၣ်ဖုစုခံဘၣ်အံၤတဲဝဲ, တဘျီန့ၣ်နီၤ ဖါတယီန့ၣ် ဖီထီၣ်ဝဲဖုအံသၣ်စုဃဲ တၢ်ဒုၣ်တၢ်ထုတနံၤညါအံၤ ဖုကဟ့ၣ်နၤဒ်အံၤ ဖုလံၤ. ပှၤတဘျီန့ၣ်နီၤ တဲပၠးဝဲဘၣ်ဃးလၢတၢ်သ့တၢ်ဘၣ်နီၤ မၤလိဝဲလၢချၢခီၣ်ထံးမ့ၢ်ဂ့ၤ တၢ်သွၣ်ခိၣ်မ့ၢ်ဂ့ၤ, ဘၣ်ဃးလၢတၢ်သ့တၢ်ဘၣ်လၢဖုအံသၣ်ဟ့ၣ်လီၤဝဲဖါတယီသ့ၣ်တဖၣ်န့ၣ်, မ့ၢ်ဘၣ်တဲလၢဖုနီၤ သူဝဲတၢ်ဒုၣ်တၢ်ထုတတီၤတတီၤနၤဧၢ, တဆီတဆီတဆီနီၤ တုၤလၢကတၢၢ်ကတၢၢ်လီၤနၤ ဖု အိၣ်တ့ၢ်ပှဲၤအိၣ်ပှဲၤလၢ်ဖု, အိၣ်ဒၣ်ပှဲၤလီၤဖုလံၤ. အဝဲနီၤ တိၢ်န့ၢ်ဖံးဃာ်လၢနသူၣ်ကံၢ်သးလဲပူၤအီၤဖုလံၤ, တၢ်သ့ၣ်တဖၣ်ကသူကပိာ်ဒီးကအိၣ်နၤလီၤ. ထီဘိန့ၣ် နဘၣ်မၤနီၣ်ထီၣ်တဘျီဘျီယ့ဖုလံၤဧၢ, နအိၣ်လီၤမၢ်နီၤ ပ့ၤယၤတညီလီၤယ့မးမးနီၤ. တဘျီန့ၣ်နီၤ ဒီဖုလံၤခံဂၤန့ၣ် စဲးမံဖဲတၢ်သွၣ်ခိၣ်န့ၣ်လီၤနီၤ. တုၤလၢမုၢ်ဆ့ၣ်ဝီလီၤနၤဧၢ, တၢ်လီၤတူၢ်လီၤဆီအိၣ်နီတမံၤလီၤတဲဝဲ. ပှၤမၤဘၣ်ဝဲဒၣ်ဖါတယီသးန့ၣ် လီၤတူၢ်လီၤဆီလီၤယ့တဲဝဲ. စးထီၣ်ဖဲနီၤ မၤလိဝဲတၢ်သ့တၢ်ဘၣ်န့ၣ်တဲဝဲ, မၤသးတၢ်အၢၣ်အုးအၢၣ်အုးနီၤ, မၤသးဒ်သိးနီၤ မိၢ်ကိၢ်ကလံၤသီၣ်ဂီၤနာ်က့သ့ၣ်နၤဧၢ, တၢ်ကိၢ်ထံၣ်ထံၣ် တၢ်အၢၣ်ထံၣ်ထံၣ်နီၤ, မၤသးထိၣ်ဖိလံၣ်ဖိနာ်က့သ့ၣ်နၤဧၢ, ကမဲာ်စံၣ်စိၤသူၣ်တဖှံသးတဖှံဘၣ်တဲဝဲ. တနံၤညါနၤဧၢ, တၢ်ကိၢ်လီၤလံဟဲတဲဝဲ, ထိၣ်ဖိလံၣ်ဖိနီၤ, သံဖိဘါဖိနၤဧၢ, လံၣ်ဖိဃဲဖိနီၤဧၢ, ဘၣ်ဃးလၢတၢ်ဖိတၢ်လံၤနီၤ အဆူးအဆ့နီၤ, ဘၣ်ဒ်သိးထိၣ်ဖိဆီဖိနာ်က့သ့ၣ်န့ၣ်, လီၤဂာ်ကမဲာ်စံၣ်စိၤဒီးတၢ်သူၣ်ဖှံသးဖှံလီၤတဲဝဲ. ကဲဖုလံၤ, အဝဲဒုးနီၤ လၢထီၣ်ပှဲၤထီၣ်လံဖုလံၤ, ပက့ၤလီၤလၢတဝီပူၤလီၤတဲဝဲ. တ့လိာ်သးဒီဖုလံၤယဲနီၤ ဘၣ်နၢ်ဘၣ်နၢ်လီၤန့ၣ် တဲဝဲ ထိၣ်လီၤကိၣ်က့ၤလီၤဝဲလၢတဝီပူၤန့ၣ်လီၤ တဲဝဲ. က့ၤလီၤတုၤလၢတဝီလီၤနၤ တဘျီန့ၣ်နီၤ ပှၤဒူဖိတဝီဖိသ့ၣ်တဖၣ်န့ၣ် ကွၢ်လီၤကီးဝဲသ့ၣ်တဂၤ တဂၤတဂၤနၤ, ဖုအံသၣ်သ့ၣ်ညါဝဲလီၤမးနီၤ တတဲတၢ်နီတမံၤဘၣ်နၤဧၢ. အပှၤတမ့ၢ်ဝဲဖု ပှၤဒူဖိတဝီသ့ၣ်တဖၣ်တယၤတဘၣ်လဲၣ်နၤဧၢ. ကွၢ်ထံကွၢ်ဆးမး ပှၤတဂၤတဂၤနၤ လီၤဂာ်ဒ်သိးကလီၤကလီၤလီၤတူၢ်လီၤဆီဘၣ်သးရၤလီၤ. အဝဲတကၠိၢ်န့ၣ် ကဟဲတၢ်တၢ်လီၤဖုလံ ကတဲပျးဝဲဘၣ်ဃးတၢ်သ့ၣ်တဖၣ်န့ၣ်မးနီၤ. တဘျီန့ၣ်နီၤ ဘၣ်ဃးလၢပကတဲမးနၤ ဖါတယီပကတဲမးနီၤ ဒ့မုၣ်နီၢ်ဒ့မုၣ်န့ၣ် တဲဝဲ ဆ့ၣ်နီၤခိးလီၤဝဲသ့ၣ်ခိၣ်ဃဲဃဲဃဲနၤ. ဒီးဖျီၣ်သုခံဂၤအံၤ ဒီးဆိကမိၣ်သးဒီးဖုဧၢ မနၤကဆိကမိၣ်သးတၢ်သွၣ်ခိၣ်န့ၣ်နၤဧၢ, တၢ်ကဲထီၣ်သးတမံၤမးတမံၤနၤ တၢ်ကလုၢ်သီၣ်သ့ၣ်တဖၣ်လီၤပျံၤလီၤဖုးရၣ်နၤဧၢ ဟိစူၤလၢတဝီပူၤအံၤ. တဝီသးပှၢ်ဘၣ်န့ၣ်နၤ ကိးသးဝဲဒူဖိတဝီဖိန့ၣ် လဲၤထီၣ်တဂၤမးတဘူၣ်ဘၣ်, ပျံၤတၢ်ဖုးတၢ်ဒီးတဝီန့ၣ်ဖုဧၢ. အၢယၤအၢယၤ ဘၣ်ကိၢ်ဘၣ်ဂီၤတဂ့ၤ ဖုလံၤမုၣ် နၤတဂၤအံၤနၤ မ့ၢ်နနီၢ်ပိာ်မုၣ်ပိာ်မၢၤနီၤ သနာ်က့န့ၣ်နၤဧၢ နနာ်အီၣ်ဖုလီၤတမ့ၢ်ယၤနၤ ဘၣ်ကိၢ်ဘၣ်ဂီၤတဂ့ၤ. တဘျီန့ၣ် တဝီသးပှၢ်ဒီးပှၤဒူတဝီန့ၣ် ပၢၢ်ထီၣ်လံ ကျီကျီကျးကျး ကျီကျီကျးကျးနၤဧၢ, ဧၢဖု ဧၢဖုနၤ, ဘၣ်လီၤဖုလံၤ ကိးကၠိတၢ်ယၤတဂ့ၤဘၣ် ဖုတဲ, တၢ်တဲအိၣ်န့ၣ် ဟဲထီၣ်တဲလၢဟံၣ်ပူၤ အိၣ်ဘှံးအိၣ်သါ အီထံအီနိၣ်နီၤ တဲတကိးဒၣ်အ့စ့စ့ဖိတဘၣ်နီတမံၤဘၣ်နၤ. ပှၤတဘျီန့ၣ်နီၤ တဝီသးပှၢ်ပှၤဒူတဝီသ့ၣ်ထီၣ်တုၤဖဲ ပကတဲမးနၤ ဖါတယီဟံၣ်န့ၣ် ဖုအံသၣ်ဟံၣ်လီၤန့ၣ်နၤ. တဘျီန့ၣ် ပှၤဒူဖိတဝီဒီးတဝီသးပှၢ်န့ၣ်နၤဧၢ လဲၤထီၣ်ဆ့ၣ်နီၤဝဲဒၣ်လၢ ဖုအံသၣ်ဟံၣ်ပူၤန့ၣ် ကျီကျီကျးကျးနၤ ဘၣ်ဒီးအဲၣ်ဒိးသံကွၢ်သံဒိးတၢ်ဒုးဘၣ်ဒီးအိၣ်တဘျုးမံၤညါနၤဧၢ. ဆ့ၣ်နီၤဝဲဃဲ ဃဲဃဲတဂၤ တဂၤတဂၤနၤ, အပှၤဖုတမ့ၢ်ဝဲအံၤ ဆိကမိၣ်သးတမနၤဂၤနၤဧၢ, လၢတၢ်သွၣ်ခိၣ်န့ၣ်နၤ လီၤပျံၤလီၤဖုးတၢ်ကလုၢ်သ့ၣ်တဖၣ်နၤ သီၣ်မးမျိုးမျိုးဒီးယ့ၢ်လီၤ. ပှၤဒူဖိတဝီသ့ၣ်တဖၣ်ဒီးဟဲကိးသးနၤဧၢ မံတကလုာ်ဂဲၤတကလုာ်ဖု, မ့ၢ်တၢ်ဒုးကဲထီၣ်သးလီၤသုတၢ်အံၤ, သံကွၢ်သံဒိးပှၤဒူဖိတဝီဖိဒီးပှၤဒူဖိတဝီတဲထီၣ်ဝဲန့ၣ်, အဝဲအံၤ မ့ၢ်ဒၣ်ဖုအံသၣ်ဒီးလံၤဖါတယီန့ၣ် ထီၣ်လၢတၢ်သွၣ်ခိၣ်န့ၣ်နၤ ခဲန့ၣ်ဒုးယဆိကမိၣ်ဒ်အီၣ်ဘၣ်လံ, ကဘၣ်လဲၤထီၣ်မၤတၢ်တမံၤမံၤ, မၤတၢ်အၢတၢ်သီဒုးသးဆိကမိၣ်ဒုးတမ့ၢ်ဘၣ်. ဖုအံသၣ်န့ၣ် မၤအါတက့ၢ်လၢမၤတၢ်ဂ့ၤလီၤမးနီၤ. သနာ်က့နၤ ပှၤလီၤတူၢ်လီၤဆီဘၣ်သးရၤမးဖုဧၢ, ပှၤဒူဖိတဝီကတၢၢ်မးဒီးတဝီန့ၣ်ဖုတဲဝဲ. အဝဲန့ၣ်ဒ်သိးနတဲန့ၣ်မ့ၢ်ဒၣ်တၢ်ခဲလၢာ်ခဲဆ့လီၤနီၤ, ဒ်သိးနနာ်အီၣ်ဖုန့ၣ် မ့ၢ်တၢ်တၢ်လီၤဖုလံ. အဝဲအနီၢ်ကီၢ်န့ၣ်နီၤ ဖုဟ့ၣ်လီၤဝဲဒၣ်ဘၣ်ဃးလၢဖါတယီတဂၤအံၤ, ပကတဲမး စုမ့ၣ်ခီၣ်မ့ၣ် စုဃံၣ်ခီၣ်ဃံၣ် တစဲးတမှဲးဖိဒ်န့ၣ် လီၤတဝီသးပှၢ်နၤ လိၣ်ကးတၢ်ထီထီဝဲတမ့ၢ်ယၤဒီး တဘျီန့ၣ်တဝီသးပှၢ်န့ၣ်နီၤ နၢ်ပၢၢ်ဝဲလံ, ဘၣ်မနုၤဃိလဲၣ်, ဘၣ်ဃးလၢဖုအံသၣ်တဂၤနီၤ ဟ့ၣ်လီၤဝဲဘၣ်ဃးလၢဖါတယီန့ၣ် အတၢ်သ့တၢ်ဘၣ်ဒုးလီၤတံၢ်လံနီၤ တကးထံကးကအိၣ်လီၤဘၣ်နၤဧၢ. ခဲန့ၣ်တဲတကိးက့ၤတၢ်နီၤ ဘၣ်ဃးလၢတၢ်တဲအဂုၤအဂၤလီၤတဝဲ. တဘျီန့ၣ်လဲၤသးတစ့ဖိလီၤနီၤနီၤ, ပကတဲမးနၤ ဒ့မုၣ်န့ၣ်တဲထီၣ်ဝဲဒၣ်ဖုအံသၣ်ဒီး ပကတဲမးနၤ ကၠီဖါတယီန့ၣ် ကဲကဲကဲ မ့မ့ၢ်ဒ်န့ၣ်နီၤ အီၣ်က့ၤမ့ၤအီၣ်က့ၤထံ အီၣ်မ့ၤအီထံမတၤဝံၤဒီး အိၣ်ဘှံးအိၣ်သါက့ၤ. တဘျီန့ၣ်နီၤ အီၣ်မ့ၤအီထံမတၤဝံၤနီၤ အိၣ်ဘှံးဝဲလီၤနီၤ. တသီဘၣ်တသီ, တသီဘၣ်တသီနၤဧၢ, တဲဝဲ. ပှၤနၢ်ဟူဒီးလၢပှၤဒူဖိတဝီဖိနီၤ ဟဲထီၣ်ဝဲဒၣ်လၢတဝီလးခီန့ၣ်နၤဧၢ, မ့ၢ်ဘၣ်တဲန့ၣ်နၤ ဘၢၣ်စၢၤဖးညါတဝီဘျီန့ၣ် ဟဲစးဝဲဒၣ်ဘၣ်ဃးလၢဖုအံသၣ်နီၤ, ပှၤဟဲထီၣ်ဒီဒူၣ်ညါတဝဲ, ဟဲထီၣ်န့ၣ်နီၤ ကအိၣ်ညီဂၤ 10 ဘျဲၣ်ဘျဲၣ်ဒီးက့ၤတဝဲ. ခဲန့ၣ်ဘျီဒီး ပှၤဒူဖိတဝီန့ၣ်နၤဧၢ သ့ၣ်ညါလံ, ပှၤတမှံၤတပျီၤဂၤ 10 ဘျဲၣ်ဘျဲၣ်အံၤ ဘၣ်သ့ၣ်သ့ၣ်န့ၣ် ကလိၣ်ဘၣ်ဖုအံသၣ်တၢ်မၤစၢၤဧါ ဒီးတဲတဘၣ်လီၤက့ၤဘၣ်နၤ. ခဲန့ၣ်ဘျီဒီး မ့ၢ်ဘၣ်တဲလၢဖုန့ၣ်နီၤ ပှၤပရၢပစၢၤအီၤနီၤ ဖုအံသၣ်န့ၣ် ဟံၣ်အိၣ်ဖဲန့ၣ်ဖဲန့ၣ် လဲၤသံကွၢ်သံဒိးမးနီၤ တတီတတီလီၤ သုကတိၢ်နီၣ်လီၤဖဲန့ၣ်. ခဲန့ၣ်ပှၤဒူဖိတဝီသ့ၣ်တဖၣ်နီၤ ပရၢပစၢၤဝဲသ့ၣ်လီၤဒီး ပှၤတမှံၤ ပကတဲမးနီၤ ဂၤ 10 ဘျဲၣ်ဘျဲၣ်န့ၣ်နၤ ထိၣ်လီၤခိၣ်လီၤနီၤ လိၤဃီၤဝဲဒၣ်ဖုအံသၣ်ဟံၣ်တဝဲ. လဲၤကၢ်စီ လဲၤကၢ်စီနီၤ တုၤဝဲဖုအံသၣ်ဟံၣ်လီၤန့ၣ်တဝဲ. ဖုအံသၣ်ဒီး ပကတဲမး ဖါတယီတအိၣ်ဘၣ် လဲၤလၢဃုာ်လၢသံလီၤနီၤ ဒ်သိးတၢ်ဖံးတၢ်မၤအိၣ်ဃုာ်အီၣ်ဃုာ်အီၣ်တၢ်ဒိးတၢ်လၣ်ဒီးက့ၤတဝဲ. ဒီးဖျီၣ်ဖိဒိၣ်မုၣ် တၢ်တဖျၢၣ်အံၤဒီး နၢ်ဟူပှၤဒူဖိတဝီဖိတဲဒီး ဖုအံသၣ်ဟံၣ်ဧါဒီး, မ့ၢ်လီၤဖါတံၢ် ဖုအံသၣ်ဟံၣ်လီၤ, ဟဲထီၣ်ဟဲထီၣ်အိၣ်ဘှံးအိၣ်သါနၤဧၢ. တဘျီန့ၣ်ဒီး ဖါတံၢ်နၤလူၤကွၢ်တၢ်ဟံၣ်ခိၣ်ဟံၣ်ဃၢၤန့ၣ် ဝးဝးဝးနၤ. မ့ၢ်ဖုအံသၣ်လဲၤဖဲလဲၣ်နၤဧၢ, အဝဲဖိဒိၣ်မုၣ်, ဖုအံသၣ်ဒီး အဝဲဒၣ်သးကၠီဖါတယီလဲၤထီၣ်လၢဃုာ်န့ၣ်မး ဃုာ်အီၣ်ဃုာ်အီၣ်တၢ်ဒိးတၢ်လၣ်နၤဧၢ. သးကွၢ်ဒီးမုၢ်မဲာ်လါမဲာ်ဒုးဘၣ်ဒီးတဖျဲၣ်ဖိဒုး ကဟဲက့ၤတုၤလီၤသု. တဖၠၣ်ဖိတဂၤက့ၤတုၤလီၤနၤဧၢ ဖါတံၢ်သ့ၣ်, တဘျီန့ၣ် ဖါတံၢ်သ့ၣ်တဖၣ်နၤဧၢ လဲၤဆ့ၣ်နီၤအိၣ်ဘှံးအိၣ်သါနၤ ဖဲဟံၣ်ပူၤန့ၣ် ကျီကျီကျါကျါ, နီၣ်တယီနီၣ်တယီဝဲလဲၤဒီးထးခိၣ်ယီၢ်ဘၣ်န့ၣ်, နီၢ်ဒ့မုၣ်န့ၣ် ပာ်လီၤဝဲဒီးထံဒီးနိနီၤ ဒီးသဲးသၣ်တဘျုးဒီးညီနုၢ်အသိးလီၤတဝဲ ပှၤဒူဖိတဝီဖိသ့ၣ်တဖၣ်နၤဧၢ, တဲတကိးတၢ်နီတဂၤ, တဂၤတဂၤနၤ တဖၠၣ်ဖိနၤဧၢ, ဖိအံသၣ်ဒီးဖါတံၢ်ညီက့ၤတုၤဒီးယ့ၢ်လီၤ, ကုဝူဒုးတၢ်ဒိးတၢ်လၣ်ပှဲၤပှဲၤဒီးယ့ၢ်လီၤတဝဲ, က့ၤလီၤတုၤဝဲဒၣ်လၢ ပကတဲမးနီၤ ကစၢ်ယံကစၢ်ဃီလီၤန့ၣ် ပတုာ်မၤကြုး, ဒီးဘျီဖုလံ, လီၤဂာ်ဘၣ်ဒီးပှၤတမှံၤတပျီၤလဲၣ် ပှၤသ့ၣ်တဖၣ်အံၤ, ဒီးလီၤဂာ်ဒ်သိးပှၤတမှံၤတပျီၤဖုပှၤသ့ၣ်တဖၣ်အံၤ လီၤဂာ်ဘၣ်သးဒ်န့ၣ်ဒီးက့ၤ ကဲ မ့ၢ်က့ၤဒီးကွၢ်တအိၣ်ဘၣ် ပက့ၤလီၤဖဲ ပကတဲမးကစၢ်ဟံၣ်လီၤ ဒုးဘၣ်နီတမံၤဘၣ်နၤဧၢ, က့ၤလီၤဝဲဘူးထီၣ်, ဘူးထီၣ် ဘူးထီၣ်နၤ, ဖုအံသၣ်ဒီး, ဖုအံသၣ်လီၤမုၢ်ဖုလံ, ဒီးဘၣ်မံၤမံၤဒီးဖုတဲသုဒၣ်ဒီဒူၣ်ဒီထၢ, ဖဲတဝီလၢပူၤဒီးလီၤဂာ်ထံၣ်ဘၣ်သုမဲာ်သၣ်ဒီး နီတဘျီဝဲလဲၣ် မဲာ်သီနါသီလဲၤလဲၤလီၤမုၢ်နၤ, အပှၤဖုဧၢ, တအိၣ်တဝီဖဲဘၣ်, နအိၣ်တၢ်လီၢ်တၢ်ကျဲဒုးယံာ်မး လၢတဝီတဖျၢၣ်ခံဖျၢၣ်အဆၢလာ်ဒံး ဖုဧၢ, အိၣ်တဝီဒုးနၤ ဘၣ်ခံသီသၢသီညါနၤဧၢဖု, အဝဲဒုးလိၣ်ဘၣ်နတၢ်မၤစၢၤဒုး ဒိၣ်ဒိၣ်မုၢ်မုၢ်လီၤ ဖုဧၢ, အဝဲမၤကယဲလဲၣ်တဲတဘၣ်လီၤယဲဘၣ်, အဝဲဒီးပရၢပစၢဝဲနီၤ တဝီတဖျၢၣ်ဘၣ်တဖျၢၣ်ဒီး ပှၤဒူဖိတဝီဖိနီၤ လၢတဝီလၢခီသ့ၣ်တဖၣ်နၤဧၢ, ဘၣ်ဘျီဘျီလဲၤအိၣ်တကိးပပှၤဒူဖိတဝီဖိဒီးတုၤထီၣ်က့ၤ, သနာ်က့ဒုး အဲၣ်ဒိးတဲပျးနၤတၢ်ဂ့ၢ်တၢ်ကျိၤတခါနၤဖုဧၢ, ဖုအံသၣ်န့ၣ် ထံၣ်ယၤဂီၢ်ယၢ်ခီယၢ်ခီနၤ, အဝဲဒုးလိၣ်ဘၣ်တၢ်မၤစၢၤ ကဘၣ်လဲၤမၤစၢၤဒုးလီၤတံၢ်လံ, တမ့ၢ်တၢ်ဂုၤအဂၤနီတမံၤဘၣ်နၤဧၢ. တဘျီန့ၣ်ဒီး မ့ၢ်ဘၣ်တဲလၢဖုန့ၣ် တဲဝဲ, ပှၤဒူဖိတဝီသ့ၣ်တဖၣ်နၤဧၢ, အိၣ်ဘှံးအိၣ်သါဝဲဒီး ဖုအံသၣ်ဒီးလံၤဖးတယီအိၣ်ဘှံးအိၣ်သါတဖျၢၣ်ဖိနၤ, ဖုအဝဲဒုးဘၣ်ဒီးဒုး ဆိကမိၣ်လီၤဘှံးလီၤတီၤဘျါလံ, ဘၣ်ဃးလၢတၢ်ဂ့ၢ်တၢ်ကျိၤသ့ၣ်တဖၣ်ဒီး ဆိကမိၣ်တတဲပျးနၤကသ့လီၤသုဖု, တဲဟီတဲဟီဖုလံ ဘၣ်ကိၢ်ဘၣ်ဂီၤတဂ့ၤနီၤ, ဖုအံသၣ်န့ၣ် အိးထီၣ်ဒီးမီၤကျိဆၢလၢဃဲ ဃဲဃဲ တဘျီန့ၣ်လၢအကျါတဂၤန့ၣ်နီၤ မၤသးပကတဲမးနၤ, ဒ်သိးဒီးတဝီခိၣ်တဝီနၢ်တဂၤဒီးယ့ၢ်လၢဒီးတဲတဘၣ်ဒီးယ့ၢ်မးနၤဧၢ, ပတဝီအံၤကဲထီၣ်သးဒ်အံၤဧါ, ဖုတဝီဒုးဒိၣ်န့ၢ်သုတဝီဒံးနၤဧၢ, ဒ်လဲၣ်ခီလဲၣ်တဲတဘၣ်ဘၣ်နၤ, တၢ်မုၢ်ဃၢ်ဖးဒိၣ်တဒုန့ၣ်နၤဧၢ, ပြံဘၣ် ဒီးဆူၣ်ဒီးဒံးနၤဧၢဖုဧၢ, ဟဲလီၤတွံအီၣ်ဝဲပှၤတၢ်ဖိတၢ်လံၤ ဟဲလီၤတွံအီၣ်ဝဲပှၤထိၣ်ဖိဆီဖိ, ဟဲလီၤတွံအီၣ်ဝဲနၤဧၢ, ပကတဲမးနီၤ, ပှၤထီပှၤဆီဖုဧၢ, လၢတဝီဃၢၤန့ၣ်နၤဧၢ, ဘၣ်ဘျီဘျီန့ၣ်နၤ တဝီဃၢၤန့ၣ် တၢ်ဖိတၢ်လံၤမ့ၢ်အိၣ်ဘၣ်န့ၣ် လၢတဝီပူၤန့ၣ်နီၤ ပှၤထံၣ်ဝဲတဂၤမးသီၣ်တဘူၣ်ဘၣ်နၤဧၢ, ဟဲလီၤန့ၣ်နၤ ပြံဘၣ် မဲာ်သၣ်ဂီၤအူန့ၣ်ဖု, နာ်က့န့ၣ်နၤ ပှၤဒူဖိတဝီဒီးပျံၤတၢ်ဖုးတၢ်နၤဧၢ, သနာ်က့န့ၣ်နၤ ဃ့တကွံာ်ကညးအီၤဒီး ဃ့တကွံာ်ကညးန့ၢ်ဘၣ်နၤဧၢ, မ့ၢ်ဃ့တကွံာ်ကညးအီၤန့ၣ်နီၤ ကဘီပှၤခူပှၤကညီကိး ကအီၣ်ဝဲပှၤကညီလီၤနၤဧၢ, မ့ၢ်တဃ့ကွံာ်ကညးဘၣ်န့ၣ်နီၤ တသီတသဲနီတမံၤဒီးယ့ၢ်ဘၣ်နၤ, လူၤအီၣ်ဝဲတၢ်ဖိပှၤတၢ်ဖိတၢ်လံၤ, ပှၤပဘုၣ်အီၣ်ကျီၢ် ဘုၣ်အီၣ်ပနၢ်ဒီး ပထူအီၣ်စံထူအီၣ်ပှဲၤ လူၤအီၣ်သးသမူ ဒ်န့ၣ်ဒီးယ့ၢ်လီၤဖုဧၢ, ယံာ်ယံာ်ဒုးပှၤကျီၢ်ပှၤပနၢ်တၢ်ဖိတၢ်လံၤလၢာ်ဒုး, တၢ်စူၤခါဆၢကတီၢ်ဘၣ်ထဲအီၣ်နီၤ, ကဘၣ်ပကတဲမးနၤဒုး မၤတၢ်တဘၣ်နီတမံၤလၢၤဘၣ် တၢ်ဖံးတၢ်မၤတခိၣ်ဒုးဖုဧၢ, တိစၢၤမၤစၢၤကွၢ်တဘျီဖိ ဖုဧၢ, သူၣ်ကညီၤသးကညီၤပှၤက့ၢ်ဖု, ပှၤတဘျီန့ၣ်နီၤ ဖုအံသၣ်န့ၣ်ကနၣ်တၢ်ယၢ်ခီ ယၢ်ခီယၢ်ခီနၤ, ကဲဖုလံၤ ဖးတယီ နနၢ်ဟူလီၤမ့ၢ်ယၤဖုတဲ, အဝဲတဝီခိၣ်တဝီနၢ်တဂၤဒီးယ့ၢ်လီၤ, တဲတၢ်ဘၣ်ဃးလၢတၢ်မုၢ်ဃၢ်ဒုန့ၣ် အဂ့ၢ်အကျိၤန့ၣ်မ့ၢ်နီၤ, တၢ်နၢ်ဟူလီၤမုၢ်ဖု, သနာ်က့ဒုး နတပာ်ဒုးဘၣ်နီၤ သးပှဲၤတလဲၤဒုးကဲထီၣ်ပယၤလဲၣ်ဖု, နကဘၣ်လဲၤလီၤ နကဘၣ်လဲၤလီၤ, ဖုတဲတ့ၢ်နၤလံမ့ၢ်ယၤ လၢညါန့ၣ်မ့ၢ်နီၤ တဘၣ်တဲအါတဲပှၢ်တဂ့ၤဖုလံ, တၢ်လၢပကတဲမးနီၤ ဒ်သိးပကတဲမးနၤ နမၤတၢ်တမံၤဂ့ၤတမံၤန့ၣ်နီၤ ဒ်သိးပကတဲမးနၤ တၢ်လ့ပစီန့ၣ်ဒီးယ့ၢ်လီၤဒီး တဲဝဲပိၢ်န့ၣ်မ့ၢ်နီၤ, တဘျီန့ၣ်နၤ ပှၤဖးတယီန့ၣ်နီၤ ခိးသးနၢ်သးကွၢ် ပှၤဒူဖိတဝီဖိမဲာ်ခီခီ ကွၢ်ဝဲဒၣ်ဖုအံသၣ်မဲာ်ခီခီနၤဧၢ, ကွၢ်ကဒီးဝဲလၢဒ့မုၣ်နီၤ နီၢ်ဒ့မုၣ်အမဲာ်ခီခီနၤ အပှၤဖုဧၢ, တၢ်သီသီလီၤဒံးဒုး နတပာ်ဒုးကဲထီၣ်ဝဲလဲၣ်နၤ, ကဲထီၣ်လီၤ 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 တဘၣ်နီတမံၤဘၣ်နၤ, ကဲကဲ အဝဲဒီးပှၤနမှံတပျီၤသ့ၣ်, သးဒုးဘၣ်ဒီးသူၣ်က့သးပှၢ်ထီၣ်လံ, ကဟးဒ်သိးလၢပူၤကွံာ်လၢညါဒုးတညီဒီးယ့ၢ်ဘၣ်နၤ, အဝဲဒီးသးကပျၢ်လီၤဝဲနီၤ ဘၣ်ဃးလၢသးလံၤတဂၤအံၤနီၤ သနာ်က့န့ၣ်နၤ လၢလီၢ်ခံန့ၣ်သးအိၣ်လီၤမ့ၢ်နီၤ ဘၣ်ကိၢ်ဘၣ်ဂီၤတဂ့ၤ, သနာ်က့န့ၣ် က့ၤလၢပကတဲမးနီၤ တလၢထီၣ်တဝီသ့ၣ်တဖၣ်နၤဧၢ မ့ၢ်နုာ်လီၤပှၢ်ဖးဒိၣ်ပူၤန့ၣ် သနာ်က့န့ၣ် သုကထံၣ်ဘၣ်ပှၤကညီလီၤဆီတဂၤမးနီၤ. ပှၤကညီလီၤဆီတဂၤန့ၣ် ခါဆူၣ်ဖးထီ, ခိၣ်ဆူၣ်ဖးထီ, ကူတၢ်ကၤတၢ်န့ၣ် လီၢ်လံၤဖီဃးလၢပျၢၤလံ. သနာ်က့န့ၣ် မ့ၢ်လဲၤမၤစၢၤသုန့ၣ် တြီတဂ့ၤနၤဝါ, ပှၤဝဲန့ၣ် ကကဲဒၣ်တၢ်မၤစၢၤနီၢ်သုဂီၢ်လီၤ. တဘျီန့ၣ် မ့ၢ်ဘၣ်တဲလၢဖုန့ၣ်နီၤ တုၤလၢပှၤဒူဖိတဝီသ့ၣ်တဖၣ်နၤ နၢ်ဟူထီၣ်ဖုအံသၣ်တၢ်ကတိၤန့ၣ်လီၤန့ၣ် တဂ့ၢ်လိာ်ဝဲဖုအံသၣ်တၢ်ကတိၤဘၣ်နီၤ, တူၢ်လိာ်ဒၣ်ဖုအံသၣ်တၢ်ကတိၤလီၤ တဲဝဲ. တဘျီန့ၣ်နီၤ ခဲန့ၣ်နၤ ဖုအံသၣ်န့ၣ်နီၤ ဟ့ၣ်ဂံၢ်ဟ့ၣ်ဘါဝဲအလံၤခွါန့ၣ် မ့ၢ်ဘၣ်တဲလၢဖုန့ၣ်မးနီၤ, တၢ်လၢနမၤလိတၢ်သ့တၢ်ဘၣ်သ့ၣ်တဖၣ်အံၤ အဝဲန့ၣ်နီၤ တၢ်အၢဟဲန့ၣ် တၢ်ဂ့ၤန့ၣ် ကဘၣ်လူၤပိာ်ထွဲလီၤနီၤ. ဟ့ၣ်ဂံၢ်ဘါဝဲတတီၤတတီၤနၤ, တၢ်တနံၤန့ၣ်ဘၣ်တဲလၢဖုန့ၣ်နီၤ ဒီဖုလံၤသၢဂၤန့ၣ် ဂဲၤအီၣ်ဂဲၤအီဝဲဂုာ်, ပှၤတမှံၤတပျီတၢ်မတၤဝံၤ အီၣ်မ့ၤအီထံမတၤဝံၤလီၤန့ၣ် အိၣ်ဘှံးအိၣ်သါဆိမးနီၤ. မ့ၢ်ဘၣ်တဲလၢအဖုန့ၣ်နၤ ဖုအံသၣ်တဖၣ်တယီန့ၣ် ဘၣ်ဃးလၢဖုအံသၣ်န့ၣ် တဲထီၣ်ဝဲဒ်လဲၣ်. ကဲ ဖုလံၤ, ဘၣ်ကိၢ်ဘၣ်ဂီၤတဂ့ၤနၤဝါ, ဖုဘီသိၣ်တဒု ဒ်သိးဖုတဲတ့ၢ်နၤန့ၣ် ကိးခိးလီၤပာ်နခိၣ်လၢန့ၣ်လံမးနီၤ. ဘၣ်မနုၤဃိလဲၣ် ကအံးထွဲကွၢ်ထွဲနၤ ကတိၤစၢၤမၤစၢၤနၤလီၤ. သနာ်က့ဘၣ်ကိၢ်ဘၣ်ဂီၤတဂ့ၤ ဖုလံၤ, ဖုန့ၣ်သးပှၢ်လၢလံမးနီၤ လ့ၣ်လိၤလ့ၣ်ထီၣ်တကဲသိးလၢပူၤကွံာ်လၢၤဘၣ်မးနီၤ. သနာ်က့န့ၣ် ဖုဆိကမိၣ်သးလၢ ကကိးအါထါနၤ လဲၤကွၢ်ဖုလံၤ, တၢတၢတဘျီန့ၣ်နီၤ သနာ်က့န့ၣ်နၤ နကကၠီၣ်ထံသးဒီး နကဆိကမိၣ်တၢ်လီၤ. ယံာ်ထီၣ်ယံာ်လီၤန့ၣ် လၢနဂီၢ်န့ၣ် ကယိဝဲလီၤ ဖုလံၤ. တၢ်လၢပမၤလိလံာ် ပမၤလိလဲၢ်န့ၣ် ပကဘၣ်ဒ်သိး ပကတဲမးဒိးစဲးအီၤယံၤမးနီၤ. ဖုအံသၣ်န့ၣ်နီၤ စ့ပၠးအီၤတတီၤတတီၤတတီၤနီၤ တဆီတဆီနၤ တုၤလၢကတၢၢ်ကတၢၢ်လီၤန့ၣ် တဲဝဲ, လဲၤပူၤကွံာ်သးတနၤနီၤ, တုၤလၢမုၢ်ဆ့ၣ်ဝီလီၤနၤဧၢ, ဂဲၤအီၣ်ဂဲၤအီဝဲဂုာ် ပှၤတမှံၤတပျီသ့ၣ်တဖၣ်တၢ်ဂီၤမး တဲဝဲ, အီၣ်မ့ၤအီထံမတၤဝံၤလၢနီၤ. မ့ၢ်ဘၣ်တဲလၢအဖုန့ၣ်နၤ ဖးတယီန့ၣ် ဝံထီၣ်ဒီးအဖုထၢဖျၢၣ်နၤဧၢ, အိၣ်ဒီးမိၤကျိဖျၢၣ် ဖုပာ်လီၤန့ၢ်အီၤ, အိၣ်ဒီးပကတဲမးနီၤ တၢ်ဂီၤဖိတဒုနီၤက့ၤ တဲဝဲ. တၢ်ဂီၤဖိပကတဲမးနီၤ ဖိသၣ်ဖိခိၣ်သၣ်ဟံၣ်ကဒိနီၤ ကူတၢ်ကၤတၢ်ဒ်သိးပကတဲမးနၤ ဖုအံသၣ်ယီတဂၤ တဲဝဲ. တဘျီန့ၣ်နီၤ က့ၤလီၤ တဲဝဲနၤ, ဖးတယီန့ၣ် ပိာ်ထီၣ်ဝဲနီၤ ပှၤတမှံၤတပျီသ့ၣ်တဖၣ်ခံန့ၣ် တဲဝဲ. ပှၤမၤသးမ့ၢ်ဘၣ်တဲလၢအဖုန့ၣ်မးနီၤ, သနာ်က့ပှၤတမှံၤတပျီသ့ၣ်တဖၣ်အံၤ အမဲာ်အနါန့ၣ်နီၤ အိၣ်ထီၣ်အိၣ်လီၤန့ၣ် လီၤဂာ်ဘၣ်ဝဲဖးတယီတမံၤလီၤက့ၤ. ဖုအံသၣ်န့ၣ်နီၤ မ့ၢ်ဘၣ်တဲလၢဖုန့ၣ်နီၤ, သနာ်က့န့ၣ်နၤ တဘၣ်ကိၢ်ဘၣ်ဂီၤတၢ်လၢအလံၤဂီၢ်တအိၣ်နီတမံၤဘၣ် တဲဝဲ. ခဲန့ၣ်ဘျီန့ၣ်နီၤ ပိာ် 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 ပိာ်နီၤ တလၢထီၣ်တဝီတဖျၢၣ် တဖျၢၣ်တဖျၢၣ်လီၤန့ၣ်နီၤ, ပှၤဝဲဒူဖိတဝီဖိသ့ၣ်တဖၣ်န့ၣ် လီၤတူၢ်လီၤဆီလီၤက့ၤ တဲဝဲ. ပှၤလီၤဂာ်ဒ်သိးကွၢ်ဝဲဒၣ်ဖးတယီန့ၣ် တဲဝဲ, အတၢ်ပျးစုပျးခီၣ်နီၤ တဲတၢ်တဂၤလီၤ တဲဝဲ. ပှၤဘၣ်နီၤနီၤကိးကၠိတၢ်နၤဧၢ, ဧၢဖိဒိၣ်, ဧၢဖိဒိၣ်, ဧၢဒီးဘၣ်လီၤဘၣ်ဒံး, ဒီးနဝံထၢၣ်လၢလီၤဂာ်ဖုအံသၣ်ထၢၣ်လဲၣ်, အၢ ဖုအံသၣ်ထၢၣ်လဲၣ်, ဒီးပှၤတမှံၤတပျီသ့ၣ်တဖၣ်ဒီဒူၣ်ဒီထၢနၤဧၢ, ကလဲၤကွၢ်လၢအဝဲသ့ၣ်တဝီတဘျီနၤဧၢ. အ့ ပြူကလၤဖိဒိၣ်ဒၣ်န့ၣ် ထံၣ်နမှံထံၣ်ကၠီၤကျိၤတၢ်လံဧါသု, နကွၢ်ဃီဒံး, နမဲာ်ညါသ့ၣ်တဖၣ်န့ၣ် ပှၤတအိၣ်နီတဂၤဘၣ်နၤဧၢ. ပှၤဒီးဖးအံသၣ်န့ၣ် ဖးအံသၣ်ဝဲလဲၣ်နီၤ, ဖးတယီန့ၣ်ကနၣ်ယၤခီယၤခီနၤဧၢ. ခဲန့ၣ်နၤ ပှၤတမှံၤတပျီသ့ၣ်တဖၣ်န့ၣ် ပှၤတထံၣ်နီတဂၤဘၣ် တဲဝဲ. ဖးတယီထံၣ်တဂၤလီၤနီၤ, လၢအကျါတဂၤန့ၣ် နံၤထီၣ်ဝဲကမူကမူမူနီၤ, အၢ ဖိဒိၣ် ဟးတဲပ့ၤတဲပိာ်တၢ်ဒၣ်ဝဲ, သနာ်က့ပှၤသ့ၣ်တဖၣ်နၤဧၢ တဲလီၤလ့တဲလိာ်ကွဲနၤနၤလီၤနၤဧၢ. ပှၤဒူဖိတဝီန့ၣ်နီၤ လီၤကမၢကမၣ်မးဒီတဝီနၤဧၢ တဝီဖိဖျၢၣ်န့ၣ် တဲဝဲ. သနာ်က့နၤ ဖးတယီန့ၣ် ထံၣ်ဝဲပှၤတမှံၤလီၤ. မ့မ့ၢ်လၢပကတဲမးနၤ ပှၤဒူဖိတဝီသ့ၣ်တဖၣ်န့ၣ်နီၤ လီၤဂာ်ထံၣ်ဝဲပှၤတမှံၤနီတဂၤဘၣ် တဲဝဲ. မၤတဘၣ်မးနီၤ ဒ်သိးပှၤတမှံၤလိၣ်ဘၣ်တၢ်မၤစၢၤဒ်သိးအဖုတဲအီၤဒီး လဲၤလီၤယလီၤ တဲဝဲ. တဘျီန့ၣ်နီၤ ဖျီ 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 ဖျီနီၤ, ထီၣ်တလူၢ်လီၤတကွၢ်နၤဧၢ လဲၤလီၤ တဲဝဲ. တုၤလၢမုၢ်နၤယီၤလီၤန့ၣ်နီၤ ပှၤဖီအီၣ်တ့အီၣ်နၤဧၢ, ဃုဝဲသ့ၣ်မုၢ်ဃိၣ်ဝၣ်နၤ ပှၤဖးတယီဂၤလီၤဘဲအီၣ်မ့ၤတကဲလံနၤဧၢ, မၤသးသူၣ်စၢ်သးဘီၣ်ဒံးန့ၣ်လီၤဒီး ကဃ့အီၣ်မ့ၤဃ့အီၣ်ထံနီၤ လၢပှၤတမှံၤအိၣ်ဒီးပှၤအတိအနၢ်ပှၤတမှံၤနီၤက့ၤ ကွၢ်ဝဲပှၤတမှံၤသ့ၣ်တဖၣ်အံၤနီၤ, စးထီၣ်လၢသးပိာ်အခံလၢသးတဝီန့ၣ်မ့ၢ်နီၤ, မၤသးမုၢ်လီၤယၢၤဘီဘီမုၢ်ဃ့ၢ်လီၤနာ်က့သ့ၣ်န့ၣ်, တဂဲၤအီၣ်ဂဲၤအီတၢ်ဘၣ် တဖီတံၢ်အီၣ်တၢ်ဘၣ်နၤဧၢ. တဖျၢၣ်ဖိနီၤ မၤသးလၢတၢ်ခံးလီၤမၢ်အဖီတၢ်ဃဲထံးယၤတဘၣ်လဲၣ်နၤ. တဘျီန့ၣ်နၤလၢကျါတဂၤနၤ ကဲဖိဒိၣ်ဧၢ, အိၣ်ဘှံးအိၣ်ဘှံးနီၤ, သနာ်က့နၤ ပဂဲၤအီၣ်ဂဲၤအီမတၤတဖျၢၣ်အိၣ်ဒီးမံနီၤယလီၤ. သနာ်က့တဘၣ်ကိၢ်ဘၣ်ဂီၤန့ၣ်နၤ ဝဲအိၣ်ဘှံးအိၣ်သါအ့ၣ်စ့စ့ဘိ, သနာ်က့န့ၣ်နၤ ဖံအဝဲဝဲသ့ၣ်တဖၣ်န့ၣ်နီၤ ဝၢ်လီၤဖဲတဃာ်တၢ်န့ၣ်, ဘီးသ့ၣ်မုၢ်ဘီးဃိဝၢ်တဝဲ, ကျီသ့ၣ်မုၢ်ကျီဃိဝၢ်နၤဧၢ, ဃုလိာ်ဆူဃုလၢာ်ဆီနာ်က့သ့ၣ်န့ၣ် တမၤမုာ်ဘၣ်ဆၣ်ဘၣ်တဝဲ ပှၢ်ဒီး မၤကဲထီၣ်မ့ၣ်အူန့ၣ် ယလဲၤဃီလဲၤတဲတဘၣ်အီၤတဝဲ, ဖုလဲၤလီၤဝဲယၢ်ခီယၢ်ခီနၤ မ့ၣ်အူကဲထီၣ်ဖးနၤ, ပှၢ်တဖျါဝဲထုးထီၣ်ဟုဘ့ၣ်ဟုသးနၤဧၢ, ထုးထီၣ်တပၢၤနီၣ်ဒိနီၤ ကျိကျိကျါကျါနၤဧၢတဝဲ, တဘျီန့ၣ်နီၤ ဒိထီၣ်ဖီထီၣ်နၤဧၢ, တဲတကိးနၤနၤ လၢအီၣ်မီထူထီၣ်အီၣ်မီထူလီၤတဝဲ ဂဲၤအီၣ်ဂဲၤအီတၢ်တဖျၢၣ်ဖိဒီးမံလၢာ်လီၤယ့ၢ်လီၤတဝဲ, တုၤလၢမံလၢာ်လီၤန့ၣ် ကဲကဲကဲဖိဒိၣ် အီၣ်အီၣ်တံၤဒၣ်တွၢ်နၢ်တဂ့ၤနၤဝါ, တံၤတလိၣ်တၢ်မၤစၢၤဒီးယ့ၢ်လီၤတဝဲ, တဘျီန့ၣ်နီၤ အီၣ်လီၤ တဲဝဲနၤ, နၤအီၣ်ယၤအီၣ်နၤတဖျၢၣ်ဖိဒီးဝံၤလၢာ်ဒီးယ့ၢ်လီၤနီၤ အီၣ်မ့ၤအီထံအူလီၤန့ၣ်တဝဲ, မၤပ့ၤမ့ၣ်အူလၢာ်ဘျီ မ့ၢ်လဲၤန့ၢ်ထံလဲၤန့ၢ်နိသ့ၣ်တဖၣ်န့ၣ် ဖဲလဲၤဒုးတဲတဘၣ်ဘၣ်, လိပဲာ်အံၤဝဲမ့ၣ်အူဖးကၠါမတၤလၢပျီလီၤန့ၣ်, ကဲဖိဒိၣ်မံလီၤ တံၤတဲလီၤဘှံးလီၤတီၤဒိၣ်မး, သနာ်က့န့ၣ်နၤ ခဲမုၢ်ဆ့ၣ်ဒုးဘၣ်ကပျီကီၤလီၤတဝဲ, တမ့ၢ်ဘၣ်တံၤတၢ်လၢပှၤမံသံၣ်ပူၤပှၢ်ဝဲဒ်အံၤ မ့ၢ်ဘၣ်တဲလၢဖုၣ်န့ၣ်ဖါတံၢ်ဧၢ ပှၤဘၣ်ကုၢ်ဒီးမ့ၣ်အူဖးဆါယံၤမးနီၤ, တလိၣ်ဘၣ်, ပဝဲပဒူဖိတဝီဖိအလုၢ်အလၢ်အံၤ တမံၤဒီးယ့ၢ်ဖိဒိၣ်, ဘၣ်ကိၢ်ဘၣ်ဂီၤဒီးကဲမံအီၤမံအီၤ တဘျီန့ၣ် ဖါအံသၣ်ဝဲလဲၣ်နီၤ တၢ်ကိၢ်ယီၢ်ဘၣ်ဒ်နၤဧၢ ဖါတယီၤန့ၣ်တဝဲ, တမံဘၣ်နီၤ ဖီၣ်ဟူတၢ်အံၤဃာ်ဒီးဖုထီၣ်န့ၣ်ဃဲဃဲဃဲနၤ, တဘျီန့ၣ်နီၤ အဖုန့ၣ်တဝဲ, ဆၢန့ၢ်အီၤတၢ်ကလုၢ်ဒ်လဲၣ်, ဖုလံၤဧၢ, ပာ်ဆူၣ်သး, ဘၣ်ကိၢ်ဘၣ်ဂီၤနီတမံၤတဂ့ၤအီၤ, ဖုလၢနလီၢ်ခံဖုအိၣ်ဒံး, လူနမဲာ်ညါန့ၣ်နီၤ ဖုဘီသိၣ်တဒုပူၤကွံာ်လူညါန့ၣ်, အိၣ်ခိးလီၤပာ်နခိၣ်လၢကတိၤစၢၤမၤစၢၤနၤအဂီၢ်ဒီးယ့ၢ်လီၤဖုလံၤ ပှၤတဘျီန့ၣ်နီၤ ဖါအံသၣ်နၤ ဘံၣ်လီၤမဲာ်လီၤန့ၣ်, နၢ်ကုပူၤလီၤဝဲန့ၣ်လီၤတဝဲ, ဖဲနၢ်ကုပူၤလီၤဆၢကတီၢ်န့ၣ်နၤဧၢ ပှဲၤနၣ်ရံၣ်ပှဲၤနၢ်ဖီလဲၤဒုးတဲတဘၣ်အီၤတဝဲ, ပှၤလီၤဂာ်ဒ်သိးပှၤသ့ၣ်တဖၣ်အံၤနၤဧၢ တဲဝဲဒၣ်, တလီၤဂာ်ပှၤကညီဘၣ်တဝဲ, ဝ့ၢ်ကိးပူၤဖးလဲၢ်နၤဧၢ, နၤဒ့ခံဖးထီ မ့ၢ်လီၤစဲးခီလီၤစဲးနီၤထံလီၤနၢ်ထံလီၤနၤဧၢ ယကအီၣ်လီၤခီနီၤ, မ့မ့ၢ်သုန့ၣ်သုအီၣ်လၢအစုနီၤ, ယၤဒ်ယကဲဝဲဒၣ်သရၣ်မး, ယကဘၣ်လီၤ ယကဘၣ်အီၣ်လၢအဃိသတးက့ၤနၤဝဲ, သ့တဂ့ၤ သ့တဂ့ၤ, သုမ့ၢ်သ့န့ၣ်ကနီၣ်ထီၣ်သးအီၤ, ပှၤတဘျီန့ၣ်နၤဧၢ ဖါအံသၣ်နၤလၢတၢ်မံမီၢ်ပူၤနီၤ မံမီၢ်ဝဲဒ်န့ၣ်လီၤန့ၣ်, ဂဲၤထီၣ်ဆ့ၣ်နီၤမၤရီနၤဧၢ, ပှၤကသါမၤစွံ စွံစွံနီၤ ပှၤလီၤဂာ်ဒုးတၢ်တဝါလၢ်ဒီးယ့ၢ်လီၤ ကွၢ်က့ၤအီၤသ့ၣ်တဖၣ်န့ၣ်နၤဧၢ, လီၤတူၢ်လီၤဆီတအိၣ်နီတမံၤဘၣ်, သနာ်က့နီၤ မ့ၢ်ကသါသီၣ်တဂၤတဂၤတဂၤ, လီၤဂာ်ဒ်သိးလၢကစၢ်ကျိာ်ကစၢ်ကျါလီၤတဝဲ, ခဲန့ၣ်ဖါအံသၣ်နီၤ လူၤကွၢ်ထံကွၢ်ဆးဝဲနၤဧၢ လီၤတူၢ်လီၤဆီတအိၣ်နီတမံၤလီၤန့ၣ်နၤ, ပှၤသးမ့ၢ်ဒီး သူၣ်တနၢၤသးတနၢၤနီၤ ဒ်သိးသးကလၤကၢ်ဒုးမ့ၢ်ဝဲလဲၣ်ဒၣ်အံၤ, တဘျီန့ၣ်နီၤ ဖုန့ၣ်ဆၢန့ၢ်အီၤတၢ်ကလုၢ်ဒီးလံ ကဲဖုလံၤဧၢ ဘၣ်ကိၢ်ဘၣ်ဂီၤတဂ့ၤ, မံဒီးမံ မံဒီးမံဖုတဲ, တၢ်ကီတၢ်ခဲနီၤ တၢ်နီၣ်တၢ်ဘျးတအိၣ်နီတမံၤဘၣ်, လဲၤလၢကျဲဒီတဘိန့ၣ်မ့ၢ်နီၤ ပှၤတဘျီန့ၣ်နီၤ ဖါအံသၣ်န့ၣ် ဖါအံသၣ်ဝဲလဲၣ်နီၤ ဖါတယီၤန့ၣ်နၤ နၢ်ကုက့ၤလီၤက့ၤဝဲန့ၣ်လီၤတဝဲ, ပှၤတုၤလၢမုၢ်ဆ့ၣ်ဝီလီၤနၤဧၢ, ပှၤဖါတံၢ်သ့ၣ်တဖၣ်နၤဧၢ က့ၤက့ၤဖိဒိၣ်ဖျိလီၤဖျိလီၤတဝဲ, ကတဲာ်ကတီၤသးကျီကျီကျါကျါနၤဧၢ, မ့ၢ်ဘၣ်တဲလၢဖုန့ၣ်ဖျိလီၤတဝဲ တဘျီန့ၣ်နီၤ ဖျိဖျိဖျိလီၤန့ၣ်နီၤ က့ၤလီၤဘၣ်က့ၤဝဲတဝီနီၤ လၢညါလဲၤမၤစၢၤဝဲနီၤ ဖဲပကတဲမးနၤ တဝီသးပှၢ်သံတဝီဖျၢၣ်န့ၣ်တဝဲ, လဲၤမၤစၢၤဝဲနီၤ ပှၤကညီလၢညါနၤ, ဖဲဖံထံချံၣ်နီၤဒၢးဝဲဒၣ် ပကတဲမးဖုသးပှၢ်တဂၤတဝီဖျၢၣ်န့ၣ်တဝဲ, တမ့ၢ်ဘၣ်နၤ ဒိၣ်ဖု နကွၢ်ဝဲဒံး, တၢ်တဂၤန့ၣ် ဘၣ်ယၤ ဖုအံသၣ်လံၤခွါမ့ၢ်ယၤဒီး, ဖုအံသၣ်လံၤခွါမုၢ် ဒီးဖုအံသၣ်လံၤခွါတဂၤ ကၢ်လီၤဃီလီၤ လီၤဂာ်ဒ်သိးစိခိၣ်စိနၢ်နၤဧၢ, ဒီးကၢ်လီၤဃီလီၤတၢ်အံၤ, ပှၤတဘျီန့ၣ်နၤ မုၢ်ဂၢ်ဖါတံၢ်တဖၣ်နၤဧၢ ကွၢ်နီၣ်ဘၣ်နီၤ လၢညါဖုလဲၤမၤစၢၤတဝီလီၤဒီး, ပှၤကွၢ်နီၣ်ဘၣ်ဒီး မ့ၢ်ဘၣ်တဲနီၤ ပှၤကိးယံၤ, ဧၢ ဖိဒိၣ် ဒီးဖျီကဒါ စိခိၣ်စိနၢ်န့ၣ်, အိၣ်ဘှံးအိၣ်သါလံ နၤန့ၣ်ဖုအံသၣ်လံၤမ့ၢ်ယၤဒီး, ဖုအံသၣ်လံၤလဲၣ်ဖါတံၢ်, အါ ဟဲထီၣ်အိၣ်ဘှံး ဟဲထီၣ်အိၣ်ဘှံးလံ တမ့ၢ်ဘၣ်နၤဧၢ ဒီးပှၤနမှံၤနပျီၤသ့ၣ်တဖၣ်နၤ မ့ၢ်အတဝီဖဲလဲၣ် တဲတဘၣ်ဒီးယဘၣ်နီၤ, သနာ်က့ဒီး ကဘၣ်လဲၤကွၢ်ကွၢ်လၢအဝဲသ့ၣ်တဝီတဘျီဖိနၤဖါတံၢ်, ဒီးကၢ်လီၤဃီလီၤဒၣ်အံၤ နလဲၤထံၣ်ဒီးပှၤနမှံၤတပျီၤဖဲလဲၣ် ဖိဒိၣ် နဟးတၢ်န့ၣ်တဂၤလီၤတဝဲ, ဒီးမၤဒီးလံညါလီၤ, တဝီတၢတၢဖျၢၣ်ဒီးတဲဒ်န့ၣ် တဝီခံဖျၢၣ်တဖျၢၣ်ဒီးတဲဒ်န့ၣ်နၤ, ထံၣ်ယၤတဘၣ်လဲၣ်တဂၤအံၤ ပှၤလီၤလၢကျါတဂၤလီၢ်လီၢ်ဒီးလီၤနီၤ ဖိဒိၣ် ပှၤတဲလီၤလံနၤတၢ်လီၤ ဘၣ်ကိၢ်ဘၣ်ဂီၤတဂ့ၤ အတဘၣ်နီတမံၤဘၣ်တဝဲ, တ တဘျီန့ၣ်နီၤ မၤတဘၣ်လီၤယဲၢ်ဘၣ်, ဖးအံၤဖးအံၤသးဝဲလဲၣ်နီၤ, ဖါတယီန့ၣ်နီၤ တဲက့ၤဝဲပှၤဒူဖိတဝီသ့ၣ်တဖၣ်န့ၣ်, ဖါတံၢ် သးမ့ၢ်က့ၤနီတဘျီဒီးဘၣ်ဒီး ကအိၣ်ဘှံးအိၣ်သါအီၤ, လ့ၣ်ဒီးပှၤတမှံၤတပျီၤသ့ၣ်တဖၣ်ဒီး ကဘၣ်က့ၤဒၣ်တၢ်လီၢ်ယံၤဒီး ကဘၣ်ကရီကဲးဖိ တဘျီန့ၣ်နီၤ ဖျီလီၤတဲဝဲဖျီ, ဖျီ, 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 ဖျီနၤ, တလၢထီၣ်က့ၤဝဲတဝီဖျၢၣ်လီၤန့ၣ်နီၤ ပှၤခီလီၤသံၣ်မုၢ်ပှၢ်ဒိၣ်လံ, တဘျီန့ၣ်နီၤ လီၤဃုကညီၤနၤဧၢ, ပှၢ်န့ၣ်ဒ့ၣ်ယံာ်ဒ့ၣ်ဒိၣ်ထီၣ်လီၤ တဲဝဲ ပှၢ်က့ၤ, က့ၤ, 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 က့ၤနၤ တဖျါဖိနၤဧၢ ကွၢ်ကၠိဝဲလၢအယံၤနီၤ, ပှၢ်ဆ့ၣ်နီၤတဂၤ တဲဝဲ, ပှၢ်ဆ့ၣ်နီၤတဂၤန့ၣ် အီၣ်ဒီးမီၤကျိဖျၢၣ်ယံၤ တဲဝဲ ခုလံလိၤနီၤ, ပှၢ်တဘျီန့ၣ်နီၤ တုၤလၢတၢ်အီၣ်မီၤကျိန့ၣ် ဆ့ၣ်နီၤလၢတီတီတၢ်မဲာ်ညါဘျီန့ၣ် ခဲန့ၣ်နီၤ ဖါတယီန့ၣ် ကွၢ်ဝဲမိၢ်နီၢ်န့ၣ် ဒ်သိးအဖုအံသၣ်တဲအီၤလီၤနီၤ, ပှၤတဂၤန့ၣ် နခါဆူၣ်ဖးထီနီၤ ကူတၢ်ကၤတၢ်လီၢ်လံၤဖီဃာ်ဒ်န့ၣ်တဲဝဲ, ဘၣ်ဒီးဒုးကဘၣ်မ့ၢ်နီၤ သးဖုအံသၣ်တကိးလီၤ တဲတဘၣ်ဘၣ်ဒီး တုၤလၢပှၤတမှံၤတပျီၤသ့ၣ်တဖၣ်နီၤ ထံၣ်ထီၣ်ဝဲပှၤတဂၤအိၣ်ခိးတၢ်လီၤန့ၣ် တဲဝဲ, ဝ့ၢ်အဝဲသ့ၣ်နီၤ လီၤဂာ်ကွၢ်ဝဲဒၣ် ပှၤဆ့ၣ်နီၤတဂၤန့ၣ် ကွၢ်ဝဲဒၣ်တဘူၣ်ဘၣ်နီၤ စိခိၣ်စိနၢ်လီၤ တဲဝဲ, ပှၤတဂၤဆ့ၣ်နီၤအီၣ်မီၤကျိန့ၣ် ကွၢ်ဃီၤကၠိတၢ်လၢဖါတယီန့ၣ် နံၤထီၣ်ဝဲကမူၣ်ကမူၣ်ကမူၣ်နီၤ လီၤဂာ်ဒီးတၢ်သူၣ်ခုသးခုလီၤ တဲဝဲ, တဘျီန့ၣ်နီၤ က့ၤတုၤဝဲပှၤဆ့ၣ်နီၤဂၤအိၣ်လီၤန့ၣ် ပှၤဆ့ၣ်နီၤဂဲၤထီၣ်မၤရီ တဲဝဲ, ပှၢ်ပှၤဆ့ၣ်နီၤနၤ ပှၢ်ဘၣ်ဒုဘၣ်ဒ့နၤဧၢ တဲဝဲ, ပှၢ်ခီၣ်ညါသး စုညါသးနီၤ ပှၢ် စုဒုခီၣ်ဒုနၤဧၢ သးနါပှၢ်ဖျၢၣ်ငီတလီၤဆီတဘီကၠီလီၤဒီးယ့ၢ်ဝဲ တဲဝဲ ကဲ ဖိဒိၣ် ဆ့ၣ်နီၤအိၣ်ဘှံးအိၣ်သါနၤ ဒိၣ်ဖုသ့ၣ်, ပှၢ်တဘျီန့ၣ်နီၤ တုၤလၢတၢ် ပှၢ်တဂၤန့ၣ် ကလုၢ်သီၣ်လီၤန့ၣ် ဆ့ၣ်နီၤအိၣ်ဘှံးအိၣ်သါ ကျီကျီကျါကျါ ကျီကျီကျါကျါနၤ, အပှၢ်တမ့ၢ်ဘၣ်ဖါတံၢ်, ဘၣ်ယၤဒ်သိးဖုအံသၣ်တဲယၤန့ၣ်နၤ နၤတမ့ၢ်ယၤဒီး, ဖုအံသၣ်န့ၣ်မ့ၢ်ဒၣ်သးသရၣ်လီၤ ဘၣ်ကိၢ်ဘၣ်ဂီၤတက့ၢ်နၤ, ပှၢ်ပှၤတမှံၤတပျီၤသ့ၣ်တဖၣ်နီၤ ကနၣ်တၢ်တဂၤတဂၤနၤ လီၤဂာ်ဒီးအသီၣ်သဲတဘူၣ်လီၤနၤဧၢ တဲဝဲ, အိၣ်မးဘှ့ၣ်ယုာ်ကျါနၤ, တဘျီန့ၣ်နီၤ ဖါတယီတဲဝဲ ဟ့ၣ် ဖါတံၢ်ဧၢ အဝဲဘၣ်ကိၢ်ဘၣ်ဂီၤတက့ၢ်နီၤ, တၢ်တဂၤမ့ၢ်ဒၣ်သးဖုအံသၣ်တကိးလီၤမးနီၤ, အဝဲဒီးဘၣ်သ့ၣ်ကလဲၤမၤတကိးတၢ်ဒီးသးလီၤမးနီၤ, ပှၤတမှံၤတပျီၤသ့ၣ်တဖၣ်လီၤဂာ်မဲာ်နါတမုာ်ဘၣ်နီၤ, ခဲန့ၣ်ပှၤမဲာ်ပှၤနါမုာ်န့ၣ် မ့ၢ်ဒၣ်ပကတဲမးနီၤ, ပှၤကူတၢ်ကၤတၢ်ဖါတံၢ်နီၤ ခိၣ်ဆူၣ်ဖးထီ ခါဆူၣ်ဖးထီတဂၤလီၤ တဲဝဲ, နံၤထီၣ်ဘၣ်ဝဲနီၤ, ဖါတယီကမူၣ်ကမူၣ်ကမူၣ်နီၤ တသီၣ်တသဲဘၣ်နၤဧၢ, အီၣ်ဒီးမီၤကျိဖျၢၣ်ဃဲ ဃဲဃဲ, တဘျီန့ၣ်နၤ ပှၤတမှံၤတပျီၤသ့ၣ်တဖၣ်နီၤ တဲဝဲ ကဲ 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 ကဲ, တၢ်ဆၢကတီၢ်ဘၣ်လံမးနီၤ ကပၢၤကဝါဒီးလီၤဘှံးလီၤတီၤဒီး ခုၣ်လီၤလံ ပှၤကဖျိးလီၤတဲဝဲ တဘျီန့ၣ်နီၤ စဲးဖျိးဝဲလီၤ တဲဝဲ ဖျိး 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 ဖျိးနၤ, တုၤလၢမုၢ်လီၤယၢၤဘီ ဘီလီၤန့ၣ် နဝဲ ဖါတယီကွၢ်ဝဲန့ၣ် ကယူၤပှၢ်ကိးဖဲန့ၣ်နၤ တၢ်အုးတၢ်သီၣ်ဘီသိၣ်ကိးခ့ယုၢ်ကိးဖဲန့ၣ်ဝဲ, ပှၢ်ဖးဒိၣ်ပူၤနၤဧၢ ပှၢ်ဒိၣ်ပှၢ်ထီယၤဒုးထံၣ်ဘၣ်နီတဘျီဘၣ်တဲဝဲ တဘျီန့ၣ်နီၤ က့ၤမ့ၢ်တ့ၢ်ဝဲလၢကျဲနၤ ဒ်သိးညီနုၢ်အသိးလီၤတဲဝဲ, ပှၤသ့ၣ်တဖၣ်နၤ ကဲ ကဲ ကဲ, ဆါလီၤလီၢ်မံ ဆါလီၤလီၢ်ကျဲဖဲလီၤ, ခဲမုၢ်ဆ့ၣ်နီၤ ဟါလီၤခီလီၤန့ၣ် ပတဝီတကတုာ်ဝဲလီၤ ဖိဒိၣ်ဧၢ ဒိၣ်ဖုသ့ၣ်, ကဲ နသုခံဂၤနီၤ ကလဲၤတိစၢၤမၤစၢၤပှၤအဃိန့ၣ် အဝဲဒီးအိၣ်ဘှံးအိၣ်သါမးနီၤ ပကဂဲၤအီၣ်ဂဲၤအီဂုာ်သု တဘျီန့ၣ်နီၤ ခဲန့ၣ်နၤ ပှၤတမှံၤတပျီၤသ့ၣ်တဖၣ်နၤဧၢ ဒ်သိးညီနုၢ်အသိးလီၤ တမၤမုၢ်ဘၣ်ဆါဘၣ်, ဘီသ့ၣ်မုၢ်ဃိဝၣ်နၤ ဃုအီၣ်ဃးအီၣ်နၤဧၢ ဖဲသံၣ်ပူၤပှၢ်ပူၤန့ၣ်တဲဝဲ, တဘျီန့ၣ် တၢ်လီၤတူၢ်လီၤဆီဘၣ်ဝဲနီၤ ဖါတယီသ့ၣ်တဖၣ်န့ၣ် သံကွၢ်သံဒိးထီၣ်ဝဲနီၤ ဘၣ်ဃးလၢ အဝဲဒၣ်ဖုအံသၣ်အပျဲၢ်တဂၤတဲဝဲ, တမ့ၢ်ဘၣ်နၤဖါတံၢ်, ပှၤသ့ၣ်တဖၣ်သးကွၢ်လီၤတူၢ်လီၤဆီတၢ်လီၤ, ဒီးမုၢ်နၤတၢ်ခံးသံၣ်ပူၤပှၢ်ပူၤဒီး ဖီတံၢ်အီၣ်တၢ်ဃုအီၣ်ဃးအီၣ်ဒီး တမၤမ့ၣ်အူဖးဆါနၤဧၢ, သဲတဂ့ၤ, သဲတဂ့ၤ, ကဆီဒူနၤကွၢ်အိၣ်လီၤ, ဖိဒိၣ်ဘၣ်ကိၢ်ဘၣ်ဂီၤတဂ့ၤ, ဖါတံၢ်တဲနၤတဘီန့ၣ် နအီၣ်ဘၣ်လီၤမ့ၢ်ယၤဒီး ကဆီဒူဒီးအကွၢ်အိၣ်လီၤနီၤ, ပှၤအၢဒုးပှၤဂ့ၤအိၣ်လီၤနီၤ, ဖါတယီဒုးမၤသးဆိကမိၣ်ဝဲထံၣ်ယၤကွၢ်ဘၣ်ကယီယီလံ, တတဲနီတမံၤဘၣ်နၤဧၢ, တဘျီန့ၣ်နီၤ ကဲန့ၣ် ဘၣ်ဃးလၢဖါတံၢ်နၤဧၢ, ဖုအံသၣ်အပျဲၢ်ဂၤနီၤ ဆ့ၣ်နီၤဝဲနီၤ, တဖျါဖိနၤဧၢ, မၤကဲထီၣ်မ့ၣ်အူန့ၣ် လီၤဂာ်ဒ်သိးတမၤနီတမံၤဘၣ်တဲဝဲ, ကဒံကဒါန့ၣ် ကဲထီၣ်ဖိဒ်န့ၣ်လီၤတဲဝဲ ဖီအီၣ်တ့ၤအီၣ်ဒ်သိးညီနုၢ်နီၤ, ဖါတယီထံၣ်ဝဲတၢတၢတဘျီန့ၣ်တဲဝဲ, ဖီတၢ်ကျီကျီကျါကျါနၤ တဖျါမံၤလီၤယလီၤ, ကဲ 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 အီၣ်မ့ၤ အီၣ်မ့ၤ အီၣ်မ့ၤ, တဘျီန့ၣ်နီၤ ဖါတယီန့ၣ်နၤဧၢ, ဝၢ်လီၤကအီၣ်မ့ၤလီၤန့ၣ်, ဖါတံၢ်န့ၣ် ဖီၣ်ဆဲးအစုန့ၣ်, ဖိဒိၣ် လဲၤအီၣ်တဂ့ၤအီၤ, နအီၣ်တၢတၢတဘျီန့ၣ် နတၢ်သံတၢ်ဘၣ်န့ၣ်နၤ အစိကမီၤလီၤကၢ်ထီၣ်တဝံတဝါလံ. မၤပံၤပိာ်သးတဂ့ၤ တဲအီၤလၢတလီၤဘဲဝဲန့ၣ်ဝံၤလီၤ. အပှၢ်ဖါတံၢ်ဧၢ, မ့ၢ်စံးဒီးသုမ့ၢ်အီၣ်ဒီးအီၣ်နီၤ, သးဒုးသးတလီၤဘဲဘၣ်တဲဝဲ. ကလဲၤခီလဲၣ်, ဒီးကလဲၤမၤစၢၤတၢ်လၢပဒူပတဝီဒီး ဖီအီၣ်တ့ၤအီၣ်ဂ့ၤသုဒၣ်ဧၢ, ခဲကိးဒီးသုကတဲအီၣ်ပဂ့ၢ်ဒီး လဲၤမၤစၢၤဝဲဒီးအီၣ်မ့ၤအီထံဘၣ်ဒီး ဝၣ်လီၤဝၣ်လီၤ အတွၤနၢ်နက့ၤဖိဒိၣ်. တဘျီန့ၣ်နၤ ကိးက့ၤဝဲလၢပကတဲမးနီၤ, အဝဲဒၣ်ဖါတံၢ်နၤဧၢ, ဖုအံသၣ်ပျဲၢ်တဂၤန့ၣ်, ကဲကဲဒိၣ်ဖု ဝၣ်လီၤဝၣ်လီၤနၤ. တလီၤဘဲဘၣ်အံၤ, လၢနသုထံၣ်ယၤန့ၣ် သးအီၣ်မ့ၤဝံၤလံအီၣ်ကါကါနၤဧၢတဲဝဲ. ပှၢ်တဘျီန့ၣ်နီၤ မၤသးကွၢ်ဝဲဒၣ်နၤဧၢ, ဖုအံသၣ်ပျဲၢ်တဂၤန့ၣ် အမံၤတဘူၣ်ဘၣ်, အမဲာ်သၣ်တဘူၣ်ဘၣ်တဲဝဲ. ခဲန့ၣ်ဘျီန့ၣ်နီၤ မ့ၢ်ဘၣ်တဲလၢဖုန့ၣ်တဲဝဲ, သံကွၢ်သံဒိးဝဲအမံၤတဘူၣ်ဒီးယိၣ်ဘၣ်နၤ, ခဲန့ၣ်ဖးတယီန့ၣ်နီၤ သံကွၢ်သံဒိးထီၣ်ဝဲဘၣ်ဃးလၢ ဖုအံသၣ်ပကတဲမးနီၤ ပျဲၢ်တဂၤန့ၣ်အမံၤတဲဝဲ. အါ ပှၢ်ဖါတံၢ် နဘၣ်တၢ်ကိးတမံၤမတၤလဲၣ်နၤ. ကိးသးလၢတံၤဘီသိၣ်, တံၤဘီသိၣ်န့ၣ်ဝံၤလီၤ. ဖိဒိၣ်ဘၣ်ကိၢ်ဘၣ်ဂီၤတဂ့ၤ, ခဲကိးန့ၣ်ကထံၣ်ဘၣ်လီၤ. တၢ်လၢဖုအံသၣ်ဟ့ၣ်နၤတၢ်သ့တၢ်ဘၣ်သ့ၣ်တဖၣ်အံၤ, သနာ်က့မ့ၢ်အိၣ်လၢနလိၤမဲဘၢၣ်န့ၣ်, မ့ၢ်ဘၣ်တဲနၤနီၤ တၢ်ဂ့ၤအိၣ်န့ၣ် ပကတဲမးနီၤ တၢ်အိၣ်လီၤ. ထံဆံမ့ၢ်အိၣ်န့ၣ် ထံဒုအိၣ်လီၤ. သနာ်က့ထံဒုန့ၣ် တနၢၤထံဆံဘၣ် ဖိဒိၣ်, နအီၣ်ဘၣ်လီၤမ့ၢ်ယၤ ဖါတံၢ်တဲပျးနၤတမီၣ်န့ၣ်နၤ. ခဲန့ၣ်ဖါအံသၣ်နီၤ ဖါအံသၣ်ဝဲလဲၣ်နီၤ ဖးတယီန့ၣ်နၤ ကျဲၤကျါခိၣ်ကျဲၤတဲဝဲ. ခဲန့ၣ်အီၣ်မ့ၤအီထံဝံၤတဖျၢၣ်ဖိလီၤနီၤ ပှၤသ့ၣ်တဖၣ်နၤဧၢ, လီၤဂာ်နီၤ စူၣ်လီၤပျိၣ်တဂၤတဂၤတဂၤနၤ. အါ ပှၤမံလီၤမံလီၤ, တဘျီန့ၣ်နီၤ မံနီၤဝဲတဂၤတဂၤတဂၤနၤဧၢ, လီၤဂာ်မံကမၣ်သးလီၤတဲဝဲ. တဖျၢၣ်ဖိလီၤနီၤ ဖးတယီနီၤ နၢ်ကုလဲၤတယၢတယၢတယၢနၤ, လီၤဘဲအီၣ်ပၠးတၢ်ဒိၣ်ဒိၣ်ဒီးက့ၤတဲဝဲ, ဟုဖီကီးမး ကြိကြိနၤဧၢတဲဝဲ. ပှၢ်တဘျီန့ၣ်နီၤ ဘၣ်ဃးလၢဖးတယီလီၤဘဲလီၤန့ၣ်, တံၤဘီသိၣ်န့ၣ်နီၤ ခွဲးတံၢ်အီၤဖိဒိၣ်, ဧၢ ဖိဒိၣ်, ဘၣ်လီၤဘၣ်တံၢ်, အံၤ အီၣ်လီၤဝဲဒၣ်တၢ်တလိၣ်အံၤနီၤ, လီၤဂာ်ဒ်သိးလၤမံၤသၣ်တဲဝဲ, အတၢ်ကပုာ်ကပုာ်နီၤ ဒ်သိးပှၤဃိမံဝဲဒ်န့ၣ်တဲဝဲ. တဘျီနီၤ ဟ့ၣ်လီၤဝဲဒၣ်ဖးတယီဖးတယီအီၣ်လီၤယံလီၤ, ဖးတယီအီၣ်မးပီငါပီငါနီၤ တဖျၢၣ်ဝဲနၤ ဟုဝဲကးလီၤယံလီၤတဲဝဲ. ဝ့ၢ်ဒီးဘျီ တံၤဘီသိၣ်, နဟ့ၣ်ယၤဒီးတၢ်သၣ်ဖျၢၣ်လီၤဂာ်လၤသၣ်လဲၣ်, လၤသၣ်ဃိလၤသၣ်ဃိဘၣ်ဒ်တဲ, ကးထံကးကိၢ်တၢ်တဂ့ၤနၤဧၢ. တဘျီန့ၣ်နီၤ ဒီဖိဒိၣ်ဖါတံၢ်ယၤန့ၣ်နီၤ ပှၤတဲတၢ်ဝဲသ့ၣ်နီတဂၤ ပှၤတဲတၢ်ခံလီၤတဲဝဲ, တဲတၢ်သိးနံၤနူ နံၤနူနံၤနူနီၤ တဖျၢၣ်လီၤန့ၣ် နၢ်ကုလီၤဝဲန့ၣ်လီၤတဲဝဲ. ဖဲနၢ်ကုလီၤဝဲဆၢကတီၢ်န့ၣ်နီၤ ပှၤသ့ၣ်တဖၣ်န့ၣ် ကလုၢ်သီၣ်လီၤလံတဲဝဲ. သးကအီၣ်ခီၣ်နီၤ, ယကအီၣ်စု, ယကဲသရၣ်နီၤ, ယကအီၣ်ခိၣ်သၣ်ခံ, အဝဲအီၣ်ဖးလီၤဖဲန့ၣ်, ဖိသၣ်ဝဲနၤဧၢ, ဝံၣ်မးဆၢမးနၤဧၢ. တဘျီန့ၣ်လၢတၢ်မံမီၢ်ပူၤလီၤမးနီၤ ဖးတယီန့ၣ်မံမီၢ်ဝဲတဲဝဲ. ပှၢ်တဖျၢၣ်ဝဲနၤဧၢ လၢတၢ်မံမီၢ်ပူၤန့ၣ်ယ့ၢ်လီၤ, နၢ်ဟူထီၣ်ဝဲလၢတံၤဘီသိၣ်အကလုၢ် ပှၤမံတန့ၢ်ဂဲၤတန့ၢ်လဲၣ် နသုဒၣ်အံၤ, ပှၢ်တဖျၢၣ်ဝဲသ့ၣ်တဖၣ်နၤဧၢ လီၤဂာ်ကလုၢ်ဘှ့ၣ်မး လၢာ်ကၠီတဲဝဲ. တဘျီန့ၣ်နၤ ဖးတယီန့ၣ် နီၢ်သးဆ့ၣ်နီၤဒီးတဲဝဲ မံမီၢ်ထီၣ်ခံဘျီဒ်န့ၣ်နၤ. တဘျီန့ၣ်နီၤ နၢ်ဟူထီၣ်လၢတံၤဘီသိၣ်ကလုၢ် ဖိဒိၣ် မံအီၤ မံအီၤ ဖါတံၢ်တဲဘၣ်ကိၢ်ဘၣ်ဂီၤနီၤ မံတဂ့ၤ. တဘျီန့ၣ်နီၤ နၢ်ဟူထီၣ်က့ၤဝဲနၤ တံၤဘီသိၣ်တဲအီၤဒ်န့ၣ်ဘျီန့ၣ်နၤ ပှၢ်ကစၢ်ဒီးမတၤစူၣ်လီၤပျိၢ်ဒီးမံလီၤယံလီၤတဲဝဲ. တုၤလၢမုၢ်ဆ့ၣ်ဝီလီၤန့ၣ် နဂဲၤထၢၣ်မးကျီကျါ ကျီကျါကျီကျါနၤ တဘျီနၤ ကဲကဲသူၣ်ဖှံသးဖှံမးတဲဝဲတဘျီန့ၣ်. ပှၢ်ဘူးထီၣ်ဘူးလီၤဒီးအဝဲသ့ၣ်တဝီဒီးတဲတဘၣ်လီၤယံဘၣ်နၤဧၢ. ခဲန့ၣ်ဘျီန့ၣ်နီၤ ဖါတံၢ်ဘီသိၣ်န့ၣ် တဲခူသူၣ်ဝဲဘၣ်ဃးလၢဖးတယီ ခီလီၤတၢ်အၢတၢ်သီလီၢ်ကျဲလံအီၤ. ဖိဒိၣ်ဧၢ ပလီၢ်သးအီၤ ဒ်သိးဖုအံသၣ်ဟ့ၣ်နၤတၢ်သ့တၢ်ဘၣ်သ့ၣ်တဖၣ်န့ၣ် သူအီၤနီၤ သနာ်က့န့ၣ် ပှၤသ့ၣ်တဖၣ်အံၤနသ့ၣ်ညါ နကထံၣ်ဘၣ်လီၤနီၤ. ပှၢ်တဘျီန့ၣ်နၤဧၢ တုၤလၢနီၤ တံၤဘီသိၣ်တဲပျးဝဲဒၣ်ဖးတယီဒ်န့ၣ်လီၤန့ၣ် တၢ်သ့ၣ်တဖၣ်ပှၤအၢပှၤသီအံၤ အဃိန့ၣ် မၤဘၣ်သးလီၤဆီတတီၤဘၣ်တတီၤနၤဧၢ. မၤတဘၣ်ဘၣ်ဝဲ တံၤဘီသိၣ်အိၣ်လီၤ ဒ်သိးသးဖုမၤလိသး တၢ်သ့တၢ်ဘၣ်သ့ၣ်တဖၣ်အံၤဒုး သးကဘၣ်သူအီၤလီၤယ့ၢ်လီၤနီၤ. တဘျီန့ၣ်နၤ ပီထီၣ်ဝဲပှၤနဘှံးနပျီသ့ၣ်ဂၤခံန့ၣ် ပီ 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 ပီနၤ ပှၤ မုၢ်ထူၣ်ထီၣ်ဘျီန့ၣ်နၤဧၢ, ဆ့ၣ်နီၤအိၣ်ဘှံးအိၣ်သါသံၣ်ပှၢ်တီယုၢ်နၤဧၢ, တလီၤဆီဒီးမိၢ်စူၤသံၣ်ပှၢ်ဘၣ်တဲဝဲ. ခဲန့ၣ်ဘျီန့ၣ်နီၤ အိၣ်ဘှံးအိၣ်သါဝဲတဖျၢၣ်ဖိ, မၤသးလၢပှၤတမှံၤတပျီၤသ့ၣ်တဖၣ်နီၤ တဲဒၣ်ဒီးဖးတယီန့ၣ်ဘူး, တဲဒၣ်ဒီးပကတဲမးနီၤ ဖါတံၢ်ဘီသိၣ်န့ၣ်တဘူၣ်ဘၣ်တဲဝဲ. ခဲန့ၣ်ဘျီနီၤ အိၣ်ဘှံးသးတဖျၢၣ်ဖိနီၤ လီၤဘှံးလီၤတီၤဘျါကပၢၤကဝါခုၣ်လီၤဘျီန့ၣ် ကဲကဲကဲ ဖျီထီၣ်လီၤ ဖျီထီၣ်လီၤနၤဧၢ, တဘျီန့ၣ်နီၤ ပိာ်ထီၣ်ဝဲပှၤတမှံၤပှၤခံဒီးယဲၢ်လီၤတဲဝဲ. ပိာ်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 နၤတဖျၢၣ်ဖိနၤဧၢ, ကွၢ်ကၠိဝဲလၢအယံၤနီၤ ပှၤအိၣ်ဒီးလၢၢ်ထူၣ်တထူၣ်တဲဝဲ. လၢၢ်ထူၣ်တထူၣ်န့ၣ်နီၤ ပှၤမၤသးဒ်သိး ဘီၣ်ဆၢထၢၣ်သးနီၤ ဖျါကကြ့ကကြ့တဲဝဲ. န့ၣ်န့ၣ်န့ၣ် ဖိဒိၣ်ဖါတံၢ်ယီၤ ပတဝီန့ၣ်နီၤ အိၣ်ဖဲလၢၢ်ထူၣ်တထူၣ်န့ၣ် ဒ်န့ၣ် အမဲာ်ညါန့ၣ် ပတဝီတုၤလီၤနၤဧၢ တကၠိဖိဒီး အဝဲဒုးဘၣ်လၢမုၢ်လီၤယၢၤဘီဘီလီၤယဲၢ်လီၤတဲဝဲ. တဘျီန့ၣ်နီၤ က့ၤလီၤတဲဝဲ က့ၤက့ၤက့ၤနၤ ဒ်သိးပှၤတမှံၤတပျီၤတဲဝဲဒၣ်ဖါတံၢ်ယီၤန့ၣ် မုၢ်လီၤယၢၤဘီဘီဘီလီၤနီၤ ခိးလီၤဝဲဒၣ်ဖဲအဝဲသ့ၣ်တဝီလီၤတဲဝဲ. ဝ့ၢ်ဒီးတဝီသ့ၣ်တဖၣ်နၤဧၢ, နကွၢ်ဒုး လီၤဘီလီၤမုၢ်လီၤယဲၢ်လီၤတဲဝဲ. ပှၤဟံၣ်ခံကထၢအိၣ် သၢကထၢအိၣ်နၤဧၢ, ပှၤဘၣ်နီၢ်နီၢ်ပၢလၢဘၣ်လါနၤဧၢ, ထိၣ်ဖိဆီဖိနၤ ပှၤနကွၢ်ဒုးနီတဂၤဒီးတဝီမုၢ်ဆ့ၣ်မုၢ်ဂီၤလီၤတဲဝဲ. နမ့ၢ်နုာ်လီၤတဝီကတီၢ်ထံးန့ၣ် ပှၤမ့ၢ်လူကၠီၣ်နခီၣ်ဒီးသိန့ၣ် ဒိးလီၤတဂ့ၤအီၤဖိဒိၣ်ဧၢ. တဲအီၤသုမ့ၢ်လူကၠီၣ်ယခီၣ်ဒီးသိန့ၣ် ယတနုာ်လီၤတဝီပူၤဘၣ်. တဲအီၤအခါတံၤတံၤဖိန့ၣ် ပာ်မဲာ်သၣ်မုာ်မုာ်န့ၣ်နၤဝဲ ဖါတံၢ်အိၣ်ဒီးတဂၤညါဘၣ်ကိၢ်ဘၣ်ဂီၤတဂ့ၤ. တဘျီန့ၣ်နီၤ နုာ်လီၤဖဲတဘိတယံၤတဝီကတီၢ်ထံးဘျီန့ၣ်တဲဝဲ ပှၤပှၤသ့ၣ်တဖၣ်နၤဧၢ အိၣ်ခိးတၢ်တဘျုးဂၤညါတဲဝဲ. မၤသးပကတဲမးနီၤ ဒ်သိးတယွဲၢ်ဃီ ဒ်သိးပကတဲမးနၤ ဖုအံသၣ်ယွဲၢ်န့ၣ်တဲဝဲ. ပှၤတမှံၤတပျီၤသ့ၣ်တဖၣ်နီၤ က့ၤလီၤတုၤဖဲတဝီလီၤန့ၣ်တဲဝဲ. ပှၤတလူၤသ့ၣ်ခိၣ်နီတဂၤဘၣ်နၤဧၢ, ဘူးထီၣ်ဘူးလီၤလၢဖါဘီသိၣ်ဒီးဖါတံၢ်ယီၤလီၤန့ၣ် အါ တူၢ်လိာ်ခီဆၢသုဒီး တၢ်သးစူၤလီၤမးနီၤ, ဒီးတၢ်အဲၣ်တၢ်ကွံတၢ်ရ့လိာ်မုာ်လိာ်လီၤ. ပတဝီဒီးတၢ်မုၢ်ဃၢ်တဒု, တၢ်မုၢ်ဃၢ်တဒုဒ်လဲၣ်ဂီၤလဲၣ်တဲတဘၣ်လီၤယဲၢ်ဘၣ်, ဟဲလီၤတွံၢ်အီၣ်ဝဲတၢ်ဖိတၢ်လံၤ, ပှၤနဲၣ်ပျးဝဲကွၢ်ဝဲခိၣ်ဃၢၤဝးဝးနၤ တၢ်ဖိတၢ်လံၤဃံအိၣ်တဲဝဲ, တၢ်ဖးဒိၣ်န့ၣ်အီၣ်တၢ်အလီၢ်န့ၣ်မးနီၤ. ကဲ ပကလူကၠီၣ်သုခီၣ်ဒီးသိတဂၤတစဲးဖိနီၤ. တဘျီန့ၣ်နီၤ ဖု ပကတဲဖုပလဲၣ်နီၤ, တံၤဘီသိၣ်န့ၣ်ဝဲကဲ တဘၣ်လူကၠီၣ်သးခီၣ်တဂ့ၤနီၤ. သးတမၤကၠီၣ်ခီၣ်ဘၣ်မးနီၤ တမၤဘၣ်သးဘၣ်. ပှၤဖါတံၢ်ဘီသိၣ်မဲာ်သၣ်မုာ်ယုၢ်တဲဝဲ. ခဲန့ၣ်ဘျီန့ၣ်နၤ ကွၢ်ဒၣ်ဖါတံၢ်ဘီသိၣ်မဲာ်တဘူၣ်လၢၤဘၣ်တဲဝဲ. ကွၢ်ဃီၤဒၣ်လၢဖါတံၢ်ယီၤမဲာ်သၣ်န့ၣ်နၤ. ကဲ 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 ဖုလံ, အဝဲဒၣ်ကလူကၠီၣ်နခီၣ်စဲးဖိနီၤ, ပတဝီလုၢ်အလၢ်ဒ် လီၤတူၢ်လိာ်ခီဆၢလိာ်သးပှၤတမှံၤတပျီၤတၢ်လီၢ်ယံၤမ့ၢ်ဟဲန့ၣ် အါ ပှၤ သုမ့ၢ်လူသးခီၣ်ဒီး ဖါတံၢ်ယီၤတဲဝဲသးနုာ်လီၤသုတဝီပူၤဘၣ်, အဝဲဒၣ်ဖုဧၢ, သးက့ၤခိၣ်ခံကဒါလၢသးကစၢ်တဝီလီၤတဲဝဲ. မဲာ်သၣ်မုာ်ယုၢ်လီၤယဲၢ်လီၤနၤ. ပှၤတဘျီန့ၣ်နၤဧၢ ဖုသးပှၢ်တဂၤခံဂၤလူဝဲပှၤခီၣ်ဒီးသိတဘူၣ်လၢၤဘၣ်တဲဝဲ. ခဲန့ၣ်လၢအကျါတဂၤနၤဧၢ ကဲဒၣ်ပှၤသးပှၢ်ဒီးယဲၢ်လီၤနီၤ ဟဲကံၣ်မးတိၤတိၤဖှံမးတဲဝဲ. အိၣ်ခိးအိၣ်ခိးနီၤ ပှၤတမှံၤခံဂၤန့ၣ် သနာ်က့န့ၣ်နၤဧၢ တုၤလၢပဒူပတဝီန့ၣ်နၤ မၤကၠီၣ်သုခီၣ်ဒီးသိတဂၤတစဲးဖိနၤ. အါ ပှၤ တမၤဘၣ်ကၠီၣ်ခီၣ်ဘၣ်နီၤ, ဖါတံၢ်ယီၤဒီးတံၤဘီသိၣ်တဲထီၣ်ဝဲဒ်န့ၣ် မ့ၢ်မၤဘၣ်ကၠီၣ်ခီၣ်န့ၣ် ကက့ၤခိၣ်ခံကဒါတဝီလီၤမးနီၤ. ပှၤတဘျီန့ၣ် ဝဲကနၣ်ထံတၢ်လံနၤဧၢ, ကွၢ်ဃီၤဝဲလၢပှၤတမှံၤတပျီၤနီၤ, လဲၤကၠိဝဲဒၣ်ပကတဲမးနီၤ ဖါတံၢ်ယီၤသ့ၣ်တဖၣ်န့ၣ် ပှၤမၤသးဘၣ်နီၤ ကဆီၣ်ဝဲန့ၣ်နၤ ပှၤတန့ၢ်တန့ၢ်ဘၣ်လီၤနၤဧၢတဲဝဲ. တဘျီန့ၣ်နၤဧၢ ကလူနံၣ်ဆူၣ်ဝဲနာ်က့သ့ၣ်န့ၣ်နီၤ ပှၤလူနံၣ်ဆူၣ်ဝဲတန့ၢ်ဘၣ်တဲဝဲ. ပှၤကစၢ်တအဲၣ်ဝဲဒ်န့ၣ်နၤ ပှၤတၢ်ထုးဃံးအိၣ်တခါဒီးယဲၢ်တဲဝဲ. ခဲန့ၣ်လၢအကျါနီၤ ဖဲဟဲကံၣ်မူကီးတဂၤန့ၣ်နီၤ တုၤလၢလူနံၣ်ဆူၣ်ဝဲပှၤခီၣ်န့ၢ်လီၤန့ၣ် ဂ့ၤဂ့ၤမးခိၣ်ဒီးယဲၢ်လီၤနီၤ. မၤတဘၣ်ဘၣ်နၤဧၢ ကဘၣ်မၤကျဲလၢအဂၤတဘိသုနီၤ ဆိကမိၣ်ထီၣ်ဝဲဒ်န့ၣ်တဲဝဲ. တဘျီန့ၣ်နီၤ မ့ၢ်ဘၣ်တဲလၢဖုန့ၣ်နၤ နုာ်လီၤတဝီပူၤလံ တဘျီနီၤ. တဘျီန့ၣ်နၤ နုာ်လီၤဖဲတဝီပူၤလီၤန့ၣ်နီၤ ပှၤတမှံၤတပျီၤသ့ၣ်လဲၤကၠိဝဲသ့ၣ်တဖၣ်နၤဧၢ က့ၤဃုာ်ဝဲသ့ၣ်လၢဟံၣ်သၢကထၢတကထၢန့ၣ်တဲဝဲ. ဟံၣ်ဖးဒိၣ်ဖးထီနၤဧၢတဲဝဲ. ပှၤတဘျီန့ၣ်နီၤ လၢဟံၣ်မဲာ်ညါန့ၣ်တဲဝဲ ဆီလီၤသးဒ်သိးကြဲၢ်ခိၣ်သၣ်ဃံတဖျၢၣ်နၤဧၢ, အနၢၤဒုးဖးကြၢ်သးမးနီၤ အိၣ်တ့ၢ်အခိၣ်သၣ်ဃံလဲလီၤတဲဝဲ. ခဲန့ၣ်လၢပကတဲမးနီၤ ပှၤသးပှၢ်ပကတဲမးနီၤ ဟံၣ်ဖျၢၣ်န့ၣ်ပူၤန့ၣ်အိၣ်တဂၤ ကဲဒၣ်ဖံသးပှၢ်တဲဝဲ. ဖံသးပှၢ်မဲာ်သၣ်ချံမၤသးဝါလီၤနီၤ ပှၤမဲာ်သၣ်ချံဝါဒ်န့ၣ်တဲဝဲ. ပှၤသးပှၢ်နီၤ မဲာ်သၣ်ချံကဒုဝါဒ်န့ၣ်တဲဝဲ. လီၤဂာ်မဲာ်သၣ်ချံထံၣ်တၢ်ဘၣ်နၤဧၢ လူၤကလၢတၢ်ယၢ်ခီ ယၢ်ခီယၢ်ခီနၤဧၢ. တဘျီန့ၣ်နီၤ ပှၤတမှံၤတပျီၤသ့ၣ်တဖၣ်နၤ က့ၤတုၤဖဲလီၤန့ၣ်တဲဝဲ. ဖံဖးဒိၣ်, ဖံဖးဒိၣ်နၤ, ဘၣ်လီၤဖံလံ, လဲၤကၠိဖိသၣ်ဖိတဂၤန့ၣ် တုၤလံဧါဒီး, တုၤလံမုၢ်ဖံ, ဟဲထီၣ်ဟဲထီၣ်နၤ, အကလုၢ်တသီၣ်တသဲလဲၣ်. ဟဲတုၤလံမုၢ်ဖံ, ဖါတယီၤတဲနီၣ်ဝဲ, အိ တၢ်ဘျုးတၢ်ဘျုး သူၣ်ခုသးခုဒီး က့ၤတူၢ်လိာ်ခီဆၢနၤလၢဖံဟံၣ်ပူၤ ဟဲထီၣ်ဟဲထီၣ်, ဖံဝဲမ့ၢ်ဒၣ်တဝီသးပှၢ်မုၢ်ဖဲအံၤ လီၤဖံလံ. ပှၤတဘျီနီၤ ပှၤကိးထီၣ်ဝဲဒၣ်နီၤ အလံၤခွါမ့ၢ်တဂၤဟံးဒီးယ့ၣ်တဝဲ, ကဲကဲဖံလံၤကွၢ် ဒါလီၤန့ၣ်နီၤ တကိးတဂၤ ခွါဖိတဂၤနီၤ လီၢ်ကျဲပာ်လီၤထံပာ်လီၤနိဒံးတဝဲ. တဘျီန့ၣ်နီၤ ဒါလီၤချီၣ်နၤဧၢ, ပာ်လီၤထံပာ်လီၤနိနၤဧၢ, ပာ်လီၤဝဲဒၣ်တၢ်အီၣ်တၢ်အီတၢ်သူတၢ်သၣ်ဒီးက့ၤတဝဲ. ပှၤတလီၤဘဲပၠးနၤဧၢ, ဖါတယီၤနီၤ ကွၢ်လီၤဝဲနၤဧၢ, ခွါဝဲန့ၣ်နၤ ပှၤတၢ်အီၣ်တၢ်အီနၤဧၢ, ကွၢ်လီၤဝဲပကတဲမးနီၤ, ထံနိသ့ၣ်တဖၣ်န့ၣ်နၤဧၢ, နပှၤနကွၢ်ဒိဘၣ်ဒီးအီကဝံၤနၤဧၢ. ခဲန့ၣ်နီၤ ဖါတံၢ်ဘီသိၣ်န့ၣ် ကွၢ်လီၤဝဲတၢ်အီၣ်တၢ်အီသ့ၣ်တဖၣ်န့ၣ် ဂ့ၤဂ့ၤမးခိၣ်ဒီးယ့ၣ်လီၤနီၤ. တဘျီန့ၣ်ကွၢ်ဃီၤဝဲဒၣ်လၢပကတဲမးနီၤ ဖါတယီၤန့ၣ်, ဖိဒိၣ်, အဝဲနၤဧၢ, ဒီးဖုအံသၣ်ဒီးမၢလီၤထွဲနၤဒ်လဲၣ်နၤ. ပှၤတဘျီန့ၣ် ဝဲနီၣ်ဝဲလၢဖုအံသၣ်တၢ်ကတိၤလၢ ပှၤတဘျီန့ၣ်နီၤ ဖါတယီၤန့ၣ်နီၤ ကဲန့ၣ်နၤ, သ့ၣ်ညါသူက့ၤဝဲတၢ်သ့တၢ်ဘၣ်လံ, ဖိသၣ်ညၣ်ဘီၣ်မးနီၤ, ဘံၣ်လီၤဝဲမဲာ်ကယီကယီကယီနီၤ, ဒ်သိးဖုအံသၣ်မၤလိအီၤန့ၣ်တဝဲ, ဘံၣ်လီၤမဲာ်ဝံၤ အဝဲကၠီထီၣ်ဝဲအမဲာ်လီၤန့ၣ်တဝဲ, ဝ့ၢ်ကွၢ်လီၤဝဲခွါဝဲန့ၣ် တၢ်သူတၢ်သၣ်သ့ၣ်တဖၣ်နၤဧၢ, ဒ်သိးလၢၢ်ကိၣ်လိၣ်လ့ကိၣ်လိၣ်တဝဲ, ကွၢ်ဝဲနီၤထံခွါဝဲဒ်သိးပကတဲမးနၤ ထံဖိနိဖိသ့ၣ်တဖၣ်န့ၣ်တဝဲ ဒ်သိးဝၣ်ကုာ်ဝၣ်ကျီနီၤ, ဒ်သိးလီၢ်လံၤဖီဃးနၤဧၢ, နကွၢ်ကိးပူၤဒုး ပစိၤဒံၣ်ဧါ မ့ၢ်သၣ်ပူၤလၢအဒံၣ်ဧါ, သ့ၣ်လၣ်အူဝၣ်လၣ်အူလၢၢ်ဃ့လ့ဃ့, သ့ၣ်လၣ်အူဃ့ဧါဒုးတဲတဘၣ်ဘၣ်တဝဲ. ဝ့ၢ်တဘျီန့ၣ်နီၤ, ဖါတယီၤန့ၣ် ဖုမၤဆၢဖုနၤဧၢ, တဘျီန့ၣ်နီၤ တုၤလၢဖါတယီၤန့ၣ်နၤ တၢ်လီၤကမၢကမၣ်ဒ်န့ၣ်လီၤန့ၣ်, တဘျီန့ၣ်နီၤ ဖုဝဲလဲၣ်နီၤ အဝဲဒၣ် ဖါတံၢ်ဘီသိၣ်န့ၣ် ကွၢ်လီၤကယီကယီ, န့ၣ်နထံၣ်လံဧါနၤ, ထံၣ်လံမုၢ်, သီၣ်သဲတက့ၢ်အီၤ, တနၤညါအံၤဒုး ပကဘၣ်မၤလီၤ, ဒ်သိးဖုအံသၣ်တဲတ့ၢ်ဘၣ်ဒုးဘၣ်မၤလီၤမးနီၤ. တဘျီန့ၣ်နၤ ဖု ပကတဲမးနီၤ ဖံသးပှၢ်တဂၤန့ၣ်နီၤ ကဲဒၣ်ဒ်သိးတဝီခိၣ်နီၤ တဝီသးပှၢ်မုၣ်တဝဲ, နံၤထီၣ်မးကၤကၤကၤနၤ, ဒီးဖျီ ဖံလံၤသုခံဂၤအံၤ အီၣ်တကိးအီတကိးတၢ်ဒီးပှၤဒီး, ပှၢ်တဘျီန့ၣ်နီၤ မၤသးတမၤထီၣ်တၢ်သ့တၢ်ဘၣ်ဘၣ်န့ၣ်, ထံၣ်ဝဲပှၤတမှံတပျီနီၤ ပှၤဒူတဝီဖဲန့ၣ် ထီၣ်ကၠိၣ်ဝဲသ့ၣ်တဖၣ်န့ၣ်တဝဲ, အီၣ်မးပကတဲမးနီၤ တၢ်သူတၢ်သၣ်နၤဧၢ, ဒီးတၢ်ဖံးတၢ်ညၣ်နၤဧၢ, ဒီးထံဖိနိဖိန့ၣ် အီၣ်ဝဲဝံၣ်ဝံၣ်ဘဲဘဲဒ်သိးပှၤအီၣ်တၢ်မုၢ်ဆ့ၣ်မုၢ်ဂီၤန့ၣ်တဝဲ. ပှၢ်တဘျီန့ၣ်နီၤ ကအီၣ်ဝဲနာ်က့သ့ၣ်န့ၣ် ဘၣ်ဃးလၢ ဖါဘီသိၣ်နီၤ တံၢ်ဘီသိၣ်ဒီးဖါတယီၤတအီၣ်ဘၣ်တဝဲ, ကိးလဲၤလိာ်နာ်က့သ့ၣ်န့ၣ် ကိးဝဲတန့ၢ်ဘၣ်နီၤ. ပှၢ်တဘျီန့ၣ် ဖံသးပှၢ်တဂၤန့ၣ် တဲထီၣ်ဝဲဒ်လဲၣ်, ကဲ ကဲဝဲအံၤ သနာ်က့နၤ တူၢ်လိာ်ခီဆၢသုလၢ ဒူသဝီဒီးတၢ်အီၣ်တၢ်အီနၤဧၢ, ဒီးထံဖိနိဖိ နသုတအီၣ်ဘၣ်ဒီးဖံဒီးသးတမုာ်ဒီးက့ဘၣ် ဖံဒီးမဲာ်သၣ်ချံထံၣ်ဘၣ်ဒီး ကဲအဝဲန့ၣ် သနာ်က့မၤတဘၣ်ဒီးက့ဘၣ်နီၤ, ပတဝီအံၤန့ၣ်နီၤ တၢ်မုၢ်ဃၢ်ဖးဒိၣ်အိၣ်တဒု, တၢ်မုၢ်ဃၢ်ဖးဒိၣ်တဒုန့ၣ် အိၣ်ဝဲလီၢ်ကျဲန့ၣ် ဖံသ့ၣ်ညါလံ. အိၣ်ဖဲန့ၣ်ဖဲန့ၣ်မ့ၢ်နီၤ သနာ်က့ဟဲလီၤတွံၢ်အီၣ်ဝဲကျီၢ်ဝဲပနၢ်နၤဧၢ, ကဲဖံလံၤ, အဝဲဒီးမုၢ်ဒီးလါဒီးဘၣ်ထီၣ်ဒီးကဲလံ, သနာ်က့န့ၣ်နီၤ ဘၣ်သ့ၣ်သ့ၣ်ပှၤသ့ၣ်တဖၣ်အံၤ အိၣ်ဒီးတၢ်သ့တၢ်ဘၣ်လီၤ. သနာ်က့န့ၣ် တိစၢၤမၤစၢၤဘၣ်ပှၤတဘျီဖိ, တၢ်မုၢ်ဃၢ်ဒုးမဲာ်သံဒီးဝံၤဒီးက့လီၤနၤဧၢ, ဖံလံၤ, နသုခံဂၤအံၤမ့ၢ်နီၤ. တဘျီန့ၣ်နီၤ ပှၤဒူဖိတဝီဖိနီၤ လဲၤလဲၤထီၣ်ကၠိၣ်ဝဲသ့ၣ်တဖၣ်အံၤနီၤ တဖျၢၣ်ဖိဒီးအီၣ်တၢ်ဝံၤဒီးယ့ၢ်လီၤတဝဲ, အီၣ်တၢ်မတၤဝံၤလီၤန့ၣ်, ကဲ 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 မၤကရီ မၤကရီနီၤ ဒိၣ်ဖုဖိဒိၣ်, အဝဲဒ်သိးသုဒီးတၢ်သ့တၢ်ဘၣ်သ့ၣ်တဖၣ်မတၤဒုး သုမၤဝဲဒၣ်တၢ်ဒုးကနၢၤလီၤမ့ၢ်နီၤ, အဝဲပဒူပတဝီအံၤ တကၠိၣ်ဒီးတၢ်ဒုးန့ၣ်ကဟဲလီၤလီၤ, တချုးမုၢ်ဟါတုၤတဘၣ်န့ၣ်, တဟဲလီၤတွံၢ်အီၣ်ဝဲတၢ်ဖိတၢ်လံၤတဘၣ်န့ၣ်, ပကထီၣ်ဆၢသုလၢအလီၢ်ကျဲဟဲလီၤ, ပကတဲမးနီၤအလီၢ်ကျဲန့ၣ် ပှၤတဘျီန့ၣ်နီၤ ဖါတံၢ်ဘီသိၣ်ဂဲၤထီၣ်မၤရီနၤ, မ့ၢ်ဘၣ်တဲနီၤလၢပကတဲမးနၤ, ဖါတယီၤဂဲၤထၢၣ်ဝဲ ဂဲၤထၢၣ်ပိာ်ဝဲဒၣ်နီၤ, တံၢ်ဘီသိၣ်ခံန့ၣ် ကယီကယီကယီလီၤန့ၣ်, ပှၤတမှံၤတပျီၤသ့ၣ်တဖၣ်တဲထီၣ်ဝဲနၤဧၢ, လၢလဲၤထီၣ်ကၠိၣ်ဝဲသ့ၣ်တဖၣ်န့ၣ်, ဖံဧၢ, မ့မ့ၢ်ဒ်န့ၣ် ပကလဲၤဆှၢပှၤတမှံၤဒီဖိဒိၣ်ဖါတံၢ်ခံဂၤနီၤ, လဲၤဆှၢက့ၤ လဲၤဆှၢက့ၤ တၢ်ဘျုးတၢ်ဘျုး, တဘျီန့ၣ်နီၤ ပီထီၣ်ဝဲနၤ စံၣ်လီၤဝဲကျီကျီကျါကျါလီၤန့ၣ်, လဲၤထီၣ်ဝဲလၢတၢ်လီၢ်တတီၤနၤဧၢတဝဲ, မၤသးန့ၣ်လၢတဝီလၢ်ခီန့ၣ်, တဘျီန့ၣ်ဖျီ ဖျီဖျီနီၤ ပှၤဒူတဝီသ့ၣ်နၤ ကွၢ်လီၤဝဲသ့ၣ်တဂၤ တဂၤတဂၤန့ၣ်န့ၣ်လီၤတဝဲ, လဲၤလီၤတအုးတလၢထီၣ်တဝီလီၤန့ၣ်နၤဧၢ, အိၣ်ဒီးလ့ကိၢ်ဖးလဲၣ်ဆူတဝဲ, ဝ့ၢ်လ့ကိၢ်ဆူတအံၤဘၣ်တဝဲ အိၣ်မးခ့ယုၢ်နီၤ, ပှၢ်မၤသးတၢ်နၢဃာ်ဖဲန့ၣ် နၢအုၣ်ဝဲန့ၣ်နၤဧၢ, ပ ပှ့ၢ်တဘျီန့ၣ်နီၤ ဖါတံၢ်ယီၢ်ဒီးပ့းဝဲနၤဒ့ခံဘျီန့ၣ် ဖါတံၢ်တမှံၤလၢတထီၣ်ကၠိၣ်ဝဲသ့ၣ်တဖၣ်န့ၣ် ဖိဒိၣ်ဧၢ, အဝဲဒီးအါကိးအါထါကွၢ်သုန့ၣ်နီၤ ဖါတံၢ်သ့ၣ်တဖၣ်လဲၤတဘူၣ်လၢၤဘၣ် ဘၣ်ဒီး တၢ်တဒုန့ၣ် အလီၢ်အကျဲအိၣ်ဝဲလီၤတံၢ်ဖဲန့ၣ်လီၤ. ဒ်သိးဖံတဲပျးဝဲမီၢ်ကီၢ်န့ၣ် အီၣ်ဝဲတၢ်ဖိတၢ်လံၤ တွံၢ်ဝဲဝၤကျီၢ်ဝၤနၢ်သ့ၣ်တဖၣ်န့ၣ် က့ၤတွံၢ်ဝဲအလီၢ်ဖဲန့ၣ်လီၤ. ပကက့ၤလီၤပျံၤတၢ်ဖုးတၢ်ဒိၣ်မး ဒီးမုၢ်ဒီးဟါဒီးလံ. ခဲန့ၣ်နီၤ ဖါတယီၤန့ၣ်နီၤ ဘံၣ်လီၤမဲာ်ကယီကယီကယီလီၤနီၤ ကွၢ်ဃီၤကၠိတၢ်လၢလ့ကိဘျီန့ၣ်နီၤ ဘံၣ်လီၤမဲာ်လီၤန့ၣ် တဲဝဲ, တထံၣ်ဝဲတၢ်ဖးဒိၣ်ဒ်သိးပှၤတဲဝဲတဒုန့ၣ်ဘၣ် တဲဝဲ, ထံၣ်ဝဲမတၤလဲၣ်န့ၣ်, ထံၣ်ဝဲဖုသးပှၢ်တဂၤနၤဧၢ တဲဝဲ, ဖုသးပှၢ်တဂၤန့ၣ် မဲာ်လီၤစဲးခီလီၤစဲး ခိၣ်ဖုရူနၢ်ဖးရၣ်နၤဧၢ, ဆ့ၣ်နီၤဖဲန့ၣ်ဃဲ ဃဲဃဲနီၤ, ပှၢ်တဘျီန့ၣ်နီၤ တုၤလၢဖါတယီၤန့ၣ်နီၤ ဘံၣ်လီၤမဲာ်ထံၣ်ကၠိဝဲဒ်န့ၣ်လီၤန့ၣ် ဘၣ်ဒုးတဘၣ်နီတမံၤဘၣ်နၤဧၢ, ဖါတံၢ် မ့မ့ၢ်ဒ်န့ၣ် နသုက့ၤပာ်စၢၤလၢတဝီပူၤသ့လံမ့ၢ်နီၤ, အဝဲခဲမုၢ်ဆ့ၣ်မုၢ်မဲာ်ဝါထီၣ်မးဒီးပက့ၤအိၣ်တကိးဒုးအီၣ်ဖါတံၢ်, ပှၢ်တဘျီန့ၣ်နီၤ တုၤလၢဖါတယီၤန့ၣ် တဲထီၣ်တၢ်ဒ်န့ၣ်လီၤန့ၣ် ဖါတံၢ်ဘီသိၣ်န့ၣ်နၤ မ့ၢ်လဲၤလီၤမၢ်ဖဲလဲၣ်နီၤ, မ့ၢ်လဲၤတုၤဖဲလဲၣ် လီၤမၢ်ပှၤပှၤ ပကတဲမးနီၤ လဲၤထီၣ်ကၠိဝဲဒၣ်ဖါတယီၤသ့ၣ်တဖၣ်အခံန့ၣ် လီၤမၢ်ဖဲလီၤတဲဝဲ, ဒီးပလီၢ်တံၢ်ဘီသိၣ်ဂၤလဲၤဖဲလဲၣ်, ဟူဒံ ဟူဒံဘီသိၣ်, တၢ်မၤဘှ့ၣ်ယၢၤ ကွၢ်ကၠိအပှၤတမှံၤသ့ၣ်တဖၣ်န့ၣ် က့ၤလီၤတုၤလၢတဝီပူၤလံ ပှၤဒူတဝီဖဲန့ၣ်, က့ၤတဘျီန့ၣ်နီၤ ကဒၢကဒၢဒီးခံလီၤမၢ်လီၤတဲဝဲ, ပှၢ် ဖါပကတဲမးနီၤ တယီၤန့ၣ်ဘၣ်မၤဒ်လဲၣ် ဖါတံၢ်ဘီသိၣ်ဂၤလဲၤဖဲလဲၣ်, လူၤကိးဝဲခံဝီသၢဝီနာ်က့သ့ၣ်န့ၣ် တထံၣ်လၢၤပကတဲမးနီၤ ဖါတံၢ်ဘီသိၣ်လၢၤဘၣ်တဲဝဲ, တဘျီန့ၣ်နီၤ မၤသးကလံၤန့ၣ် အိၣ်ထီၣ်ဝဲကယီကယီကယီနီၤ, အဝဲဒုးက့ၤလီၤတဝီပူၤဒုး တၢ်ကမၤသးဒ်လဲၣ်, လဲၤမဲာ်ညါလိၤလိၤန့ၣ် တၢ်ကမၤသးဒ်လဲၣ်ဒုး တဲလီၤတံၢ်တဘၣ်ဘၣ် အဝဲ, ဘၣ်သဂၢၢ်ဒုးဒ်သိးသးဖုအံသၣ်ဟ့ၣ်သးတၢ်သ့တၢ်ဘၣ်ဒုး ကဘၣ်သဂၢၢ်လီၤနီၤ. တဘျီန့ၣ်နီၤ ထုးထီၣ်ဝဲနၤဧၢ, ဒီးပကတဲမးနီၤ ဖုအံသၣ်နီၣ်က့ညီနုၢ်တက့န့ၣ်တဲဝဲ, ကဝီၤလီၤဝဲစံးကီးဝၣ်လိၤကိးဖးလဲၢ်ညါနၤဧၢ, ပာ်လီၤဝဲနီၣ်က့တက့ဖဲမဲာ်ညါန့ၣ်ဃဲ ဃဲဃဲနၤ, တဘျီန့ၣ်နီၤ ဒွဲၣ်ထီၣ်ပနဲကိၢ်ဃီတဘိ ကၠီၤလီၤဖဲမဲာ်ညါန့ၣ်ဃဲတဲဝဲ, ကွၢ်ထီၣ်ကၠိတၢ်လိၤလိၤဖဲပကတဲမးနီၤ လ့ကိပူၤနီၤ ခ့သူတဆူန့ၣ်တဲဝဲ တဘျီန့ၣ် ဘံၣ်လီၤမဲာ်လီၤန့ၣ် မၤထီၣ်တၢ်သ့တၢ်ဘၣ်လီၤနီၤ. ပှၢ်ရိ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 တဖျါဃီလီၤနီၤ, တၢ်ကလုၢ်သီၣ်ထီၣ်လံတဲဝဲ. မုၢ်တဟါဒံးဘၣ်, အခါတဘၣ်ဒံးဘၣ်မ့ၢ်နီၤ, ခါမ့ၢ်ဘၣ်န့ၣ် နထံၣ်ဘၣ်တၢ်ယၤလီၤ. ပှၢ်တဘျီန့ၣ်နီၤ ဖါတယီၤန့ၣ် ဒ်သိးဒီးမၤလိသးလၢဖုအံသၣ်အိၣ်န့ၣ် တသီၣ်တသဲဘၣ်နီၤ, ဘံၣ်လီၤမဲာ်လီၤန့ၣ် ကးကွဲးလီၤကၢ်သးလီၤ. ရိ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 နီၤ ရိဝဲတဖျါဘျီနီၤ ပှၢ်ကနၣ်ဝဲလီၤတူၢ်လီၤဆီတအိၣ်နီတမံၤလီၤန့ၣ်တဲဝဲ. ဆၢထၢၣ်ဝဲဃဲဃဲနီၤ တဟးလီၢ်စံကွီၤချၢဘၣ်, ကွၢ်လီၤကၠိတၢ်ဖဲဖုအံသၣ်ဟ့ၣ်အီၤနီၣ်က့တဘိန့ၣ် ဖျါဖျါ ပနဲတဘိန့ၣ် ဖျါဖျါတဲဝဲ. ကွၢ်တၢ်လၢပကတဲမးနီၤ ပှၤဒူသဝီဟဲဆှၢအီၤသ့ၣ်တဖၣ်န့ၣ်နီၤ က့ၤထီၣ်ကျဲန့ၣ်တဖျါဖျါတဲဝဲ. ကွၢ်ကၠိဃီၤတၢ်လၢလ့ကိၢ်န့ၣ်တဖျါဖျါ, တၢ်လီၤတူၢ်လီၤဆီနီၤ ဒ်သိးအဂုၤအဂၤဒိၣ်တအိၣ်နီတမံၤဘၣ်တဲဝဲ. တဘျီန့ၣ်နၤ အိၣ်ခိး အိၣ်ခိးနီၤ ဒီးပနဲတဘိန့ၣ် ဘူးထီၣ်ကလၢာ်လံ, ဒီးတၢ်တဒုဒီးဒ်လဲၣ်ဃီလဲၣ်. တဘျီန့ၣ်နီၤ ဖဲဝဲဆိကမိၣ်တၢ်နၤဧၢ တၢ်တဒုန့ၣ်နီၤ တဟဲဒ်လဲၣ်န့ၣ်, ဝါလီၤဂာ်တၢ်ကသါသီၣ်နၤဧၢတဲဝဲ. တၢ်ကသါသီၣ်မးဟီ, ဝ့ၢ်မ့ၢ်နၢအုၣ်ဝဲဒ်န့ၣ်တဲဝဲ. ပှၢ်တဘျီန့ၣ်နၤ ဘၣ်ဃးလၢဖးတယီၤနီၤ ဘူၣ်သးမံဘူၣ်သးဂဲၤသ့ၣ်တဖၣ်နၤဧၢ ပျၢ်လီၤဘျီနၤ တဘျီန့ၣ်ဂဲၤထၢၣ်မးရီနၤ, ကွၢ်ကၠိဝဲမဲာ်ညါလိၤလိၤန့ၣ်တဲဝဲ ဝ့ၢ် ဒ်သိးပှၤဒူသဝီတ့အီၤတၢ်တဒုန့ၣ်န့ၣ် တၢ်တဒုန့ၣ်လီၤတဲဝဲ. ပြံဘၣ်တဲဝဲ ဒီးဒီးနၤ ဟဲဝဲဘူးထီၣ် ဘူးထီၣ်ဘူးထီၣ်လီၤန့ၣ်နီၤ ပှၢ်တဘျီန့ၣ်နီၤ ဘၣ်ဃးလၢဖးတယီၤန့ၣ်နီၤ ဝၤကံၣ်လီၤဝဲဃဲဃဲဃဲနၤ. ပှၢ်ဖဲဖးတယီၤကဝၤကံၣ်လီၤနီၤ ကဘံၣ်လီၤမဲာ်ဆၢကတီၢ်န့ၣ်တဲဝဲ အခီၣ်လီၢ်တသီၣ်လၢၤဘၣ်တဲဝဲ. တဘျီဃီန့ၣ်နီၤ တုၤဝဲဒၣ်လၢဖးတယီၤခီၣ်ထံးလံတဲဝဲ. ဖလီၢ်ဖလံ, ဝ့ၢ်ဖးတယီၤန့ၣ် ကၠီထီၣ်မဲာ်လီၤန့ၣ် တမ့ၢ်လၢတၢ်ဖးဒိၣ်လၢၤဘၣ်တဲဝဲ. ထံၣ်ဝဲဒၣ်လၢပကတဲမးနီၤ ဖုသးပှၢ်တဂၤတဲဝဲ. အမဲာ်သၣ်န့ၣ် အဝါလီၤဒ်သိးဖံသးပှၢ်နီၤ ထံၣ်ဝဲဒၣ်ဖဲဖံတဝီသးပှၢ်တဂၤတဂၤဃီလီၤယလီၤတဲဝဲ. သနာ်က့မ့ၢ်ဒၣ်ဖုမးနီၤ. ဒီးဖျီၣ်ဖု, ပှၤဒူဖိတဝီတဲယၤဒီး နကဲဝဲဒၣ်နီၤ တၢ်ယိၤတၢ်ပျဲၤတၢ်မုၢ်ဃၢ်မ့ၢ်ယၤနီၤ, ဟဲလီၤတွံၢ်အီၣ်ဝါကျီၢ်ဝါနၢ်တဝီပူၤနၤဧၢ, နၤအံၤ နမၤတၢ်အၢတၢ်သီနၤ မၤနးမၤဖှီၣ်ပှၤဒူဖိတဝီအဃိန့ၣ် ကဘၣ်နီၢ်စံၣ်နၤတဝီဃၢၤလီၤ ဖုဧၢ. ပှၢ်တဘျီန့ၣ်ဒီး ဖုသးပှၢ်တဂၤနၤဧၢ ကွၢ်လီၤဝဲပကတဲမးနီၤ ဖးတယီမဲာ်သၣ်န့ၣ် တဲဝဲ နံၤထီၣ်ဝဲဒ်န့ၣ် ကိာ်ပူၤတအံၣ်ဘၣ် တဲဝဲ. တဘျီန့ၣ်နီၤ မဲာ်လီၤစဲၤခီလီၤစဲၤခိၣ် ဖုရူနၢ်ဖးရၣ်စုမ့ၢ်ဖးထီနၤဧၢ တဲဝဲ. ဟဲဃီၤဝဲဘူးထီၣ်ဘူးလီၤဒီး ပကတဲမးနီၤ ဖးတယီစံကွီၤဘျီန့ၣ် တဲဝဲ. မ့ၣ်အူန့ၣ်ကဖီထီၣ်ဝဲဖးနၤဧၢ ဖျိးဆံသးတဘိဝါ တဲဝဲ. ပှၢ်တဘျီန့ၣ်နၤ ဖးတယီန့ၣ်နၤ ကွၢ်ဃီၤဝဲပကတဲမးနီၤစံကွီၤန့ၣ် တဲဝဲ. မ့ၣ်အူနီၤ ဂီၤဂီၤသ့ၣ်တဖၣ်နၤ ကလၤထီၣ်မးဖိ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 နၤဧၢ ဝၣ်လိကိၣ်န့ၣ် တဲဝဲ. တဘျီန့ၣ်နီၤ နၢ်ဟူထီၣ်လၢဖုအံသၣ်တၢ်ကတိၤ, ဖုလံၤ ဒ်သိးဖုမၤလိတ့ၢ်နၤလီၤ စးထီၣ်ဖံးစးထီၣ်မၤတၢ်ဘၣ်လံနၤ. တဘျီန့ၣ်နီၤ ဖးတယီန့ၣ်နၤ ဝၤက့ၣ်ထီၣ်န့ၣ် ရိးလီၤဝဲလီၤ တဲဝဲ. ဖးတယီရိးလီၤန့ၣ်နၤဧၢ ဒီးအဝဲပှ့ၤတၢ်ဒိၣ်ဒိၣ်နၤဧၢ တဲဝဲ တသူၣ်ဒိၣ်သးဖျိးနၤ. တဘျီန့ၣ်နီၤ ဆ့ကၤညါဘ့ၣ်တဲကုတဲနၤဧၢ ပှၢ်ကဲထီၣ်ဒ်သိးတၢ်ဖးဒိၣ်နီၤ အိၣ်ဝဲလ့ကိပူၤတၢ်ဖးဒိၣ်ဟဲဝဲတဒုန့ၣ်လီၤ တဲဝဲ. ဟဲစံၣ်မးတအိၣ်တအိၣ်တအိၣ်နၤဧၢ လၢလီၢ်ခံန့ၣ် တဲဝဲ ဘီသိၣ်ကလုၢ်သီၣ်လီၤ တဲဝဲ. ပှၢ်လၢလီၢ်ခံန့ၣ် ဘီသိၣ်ကလုၢ်သီၣ်လီၤန့ၣ်နၤ ဖးတယီန့ၣ်နီၤ ကျ့ၣ်လီၤဝဲဘျး တဲဝဲ. ဘီသိၣ်ဒုးဂီၤအိၣ်ပရံဘၣ် တဲဝဲ. အ့ၣ်ဝဲတၢ်ဝံတၢ်နါသ့ၣ်တဖၣ်န့ၣ် ပှၤသ့ၣ်တဖၣ်နၤဧၢ တဲဝဲ. ပှ့ၢ်မ့ၢ်လီၤစဲၤခီလီၤစဲၤနၤဧၢ ဒီးနကွၢ်ဒုး ဖဲမုၢ်အိၣ်လါအိၣ်ဒံးဆၢကတီၢ်ကယီကယီန့ၣ် မ့ၢ်ဒၣ်တဝီဒီဖျၢၣ်န့ၣ်နီၤ ပှၤဒူဖိတဝီဖိနီၤ မုၢ်ဆ့ၣ်မုၢ်ဂီၤလီၤ. သနာ်က့န့ၣ်တဘျီန့ၣ် တမ့ၢ်လၢပှၤဒူဖိတဝီမုၢ်ဆ့ၣ်မုၢ်ဂီၤလၢၤဘၣ် တဲဝဲ. ဝ့ၢ်ဟဲမးနၤ ကဟဲမၤပ့ၤပိာ်ဝဲဒၣ်ပကတဲမးနီၤ ဖးတယီ တဲဝဲ. သနာ်က့ဘီသိၣ်န့ၣ် ကိးအ့ၣ်လီၤအ့ၣ်လီၤ တဲဝဲ. ဘီသိၣ်န့ၣ်ကိးအ့ၣ်လီၤအ့ၣ်အ့ၣ်နၤဧၢ ဘီသိၣ်န့ၣ်ကွၢ်ဃီၤကၠိတၢ်လၢဖးတယီန့ၣ်နၤဧၢ. ဟ့ၣ် ဖိဒိၣ်ဧၢ စးထီၣ်တၢ်ဖံးတၢ်မၤဘၣ်လံနၤဧၢ, ဟဲမၤပ့ၤပိာ်နၤတန့ၢ်လၢၤဘၣ်လံ ဖါတံၢ်ကိးအ့ၣ်လံ တဲဝဲ. ကဘၣ်မ့ၢ်နီၤ ဖါတံၢ်ဘီသိၣ်ဒုးလီၤတံၢ်လံနၤဧၢ. တဘျီန့ၣ်နၤ ဘၣ်ဃးလၢဖးတယီနီၤ ဝၤက့ၣ်ထီၣ်န့ၣ် ရိးလီၤ တဲဝဲ. ရိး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 နၤ ပှၤတဖံးအဖိနၤဧၢ, ဟဲစံၣ်ဘူးထီၣ်ကတုၤန့ၣ် ဘၣ်ထံးဒီးပကတဲမးနီၤ ဖးတယီစံကွီၤန့ၣ် ထီနၤဧၢ, ပှၤဖျိးမးခံကဒါသၢကဒါနၤဧၢ. ပှၤဘီသိၣ်န့ၣ် အ့ၣ်အ့ၣ်လဲၤလိာ်ဒီးယ့ၢ်လီၤနီၤ ဖါတံၢ်ဘီသိၣ်န့ၣ်နီၤ ဘၣ်ဃးလၢဖးတယီန့ၣ် ရိးလီၤယ့ၢ်လီၤ တဲဝဲ. ရိးရိးရိးတဖံးအဖိနၤဧၢ, နီၢ်က့တဘိနီၤ ဖဲဖုအံသၣ်ဟ့ၣ်အီၤန့ၣ် တဲဝဲ. ကပီၤထီၣ်ဂီၤအိၣ်နၤ ဒ်သိးမ့ၣ်အူအ့ၣ်န့ၣ် နီၢ်က့မ့ၣ်အူဒီဘိန့ၣ် တဲဝဲ. လဲၤဃီၤဝဲလိၤလိၤဖဲပကတဲမးနီၤ ဖုသးပှၢ်ကဲထီၣ်ဝဲတၢ်ဖးဒိၣ်တဂၤအိၣ်န့ၣ် တၢ်တီပျိလံ တဲဝဲ. နီၢ်က့ဖျ့ခိၣ်သးဃ့တီခံကိၢ်နၤဧၢ, တီစုတီခီၣ်တီလဲၤလိၤ တဲဝဲ. ပှၢ်တၢ်တဒုန့ၣ် ကိးပသူတၢ်မးနၤ လီၤဂာ်မးဒ်သိးတၢ်ဆိတၢ်ဆါဘၣ်အီၤနီၤ. ပှၢ်တဘျီန့ၣ်နၤ တုၤလၢ ဘီသိၣ်နာ်က့ၤသ့ၣ်န့ၣ်နီၤ ပှၤအ့ၣ်တြီဆၢဝဲပှၤဝံအနါသ့ၣ်တဖၣ်နၤဧၢ, မၤသးတန့ၢ်ဒိၣ်လီၤနၤဧၢ. ဒီးဖျီဖိဒိၣ်ဒၣ်န့ၣ် လ့ဖါတံၢ်အ့ၣ်တန့ၢ်လၢၤဘၣ် ဒီဒူၣ်ဒီထၢနၤဧၢ. ပှၢ်တဘျီန့ၣ်နီၤ တုၤလၢနီၢ်က့ဘိနီၤ ဖး ပကတဲမးတယီန့ၣ်နီၤ ရိးဆူထီၣ်ဝဲတၢ်သ့တၢ်ဘၣ်လီၤန့ၣ် တဲဝဲ. ဝ့ၢ် နီၢ်က့ဘိန့ၣ် တီၢ်တၢ်ချ့ထီၣ်လီၤန့ၣ်နၤဧၢ, တၢ်တဒုန့ၣ်နီၤ လီၤဂာ်ဆိနၤက့ၤနၤ မ့ၣ်အူလၢကဲထီၣ်ဖုးဖုးလီၤန့ၣ် ကိးသူၣ်ကိးသးတပ့ၢ်လၢၤဘၣ် တဲဝဲ. ဃါကၠိက့ၤဝဲနၤဧၢ, လၢဘီသိၣ်အ့ၣ်ဝဲနီၤ အပျဲၢ်အဘီၣ်နီၤ ပှၤဝံပှၤနါသ့ၣ်တဖၣ်န့ၣ် ကဲကဲ ဖိသ့ၣ်လံၤသ့ၣ်ဧၢ, ဖိသ့ၣ်လံၤသ့ၣ်န့ၣ် မၤတန့ၢ်ဘၣ်, မၤတန့ၢ်ဘၣ်နၤ. ဖိသၣ်ဖိဂၤဆိကမိၣ်သးဒီးမၤလိသးဒီးတၢ်သ့တၢ်ဘၣ်ဒီးမိၢ်နီၢ်က့ၤမုၢ်လၢဃၢၤဝဲ, အဝဲဒုးမၤတန့ၢ်လၢၤဘၣ်, က့ၤလီၤစံၣ်လၢတဝီပူၤန့ၣ် အဝဲဒုးပှၤသးဘ့ၣ်ဒုး လီၤဂာ်မ့ၣ်အူအီၣ်နၤဧၢ, ထီၣ်လုာ်ထီၣ်လါသံၣ်လီၤပှီၤယူၤတဲာ်မုၢ်တဲာ်ဖးလၢာ်လံနၤဧၢ. ပှၤတဘျီန့ၣ်နီၤ ဖးတယီန့ၣ်နၤ ကၠီထီၣ်မဲာ်ကယီကယီကယီနီၤ. ဖးတယီန့ၣ် ဖဲအမၤဘၣ်ဝဲနၤ တိၢ်နီၣ်ဝဲနီၤ ခဲန့ၣ်တဘျီဘျီန့ၣ် တဲဝဲ. ပှၤတဘျီန့ၣ်နီၤ လီၤဂာ်သူၣ်ဆူၣ်သးဂဲၤဂၤန့ၣ် အိၣ်ဖဲလဲၣ်တဲတဘၣ်ဘၣ်. ကဲကဲကဲ တဲပျးကွၢ်ဘျးဖိနီၤ သုသ့ၣ်အံၤ မ့ၢ်ဒၣ်တၢ်ဝံတၢ်နါလီၤ. လီၤန့ၢ်သးတုၤလၢသးဒူသးတဝီညါ သံသုတၢ်စိကမီၤဖးဆူညါ မ့ၢ်ဘၣ်ပှၤကညီလၢမုၢ်ဆ့ၣ်မုၢ်ဂီၤနီၤ တၢ်သ့တၢ်ဘၣ်ပတီၢ်မ့ၢ်တတုၤသိးသးဖုအံသၣ်ဘၣ်ဒုး ကကဲထီၣ်လၢသုဆါအီၣ်ဖဲတဝီဖျၢၣ်အံၤကိးနံၤနီၢ်ဂၤဒဲးလီၤ. သးတံၤဘီသိၣ်ဒီးသးအံၤ ကဲအဝဲအံၤန့ၣ်နီၤ ကမၤဟးဂီၤနသုမ့ၢ်ဒီး သုအိၣ်နသုကစၢ်လီၢ်ကစၢ်ကျဲလဲၣ် တဲပျးတဘျးဖိ. အ့ ဖုလံၤဧၢ, ပက့ၤအိၣ်လၢတဂၤကစၢ်လီၢ်ကစၢ်ကျဲလီၤ မၤပ့ၤပိာ်လၢတဂ့ၤ. ပှၢ်တဘျီလၢလီၢ်ခံနီၤ ဖဲဘီသိၣ်အ့ၣ်ဝဲသ့ၣ်တဖၣ်န့ၣ် တဲဝဲ, အါ ပှၢ်ဖုဧၢ ကဘၣ်အီၣ်လီၤ ဟဲတုၤလၢပဒူပတဝီလံ, ကွဲန့ၢ်အီၤလွဲန့ၢ်အီၤညီကၢ်က့ၤလီၤနၤဧၢ, ဃ့ပၠးလၢအဖုအိၣ်ဒံးနၤဧၢ နၤဖုတဲဝဲ. ပှၢ်တဘျီန့ၣ်နီၤ နီၢ်က့တဘိနီၤ တီဝဲဖုသးပှၢ်န့ၣ် ခိၣ်သၣ်ဃဲန့ၣ်ထး နၤလီၤဃ့မးဝဲန့ၣ် မ့ၢ်အိၣ်မးဘှဲၣ်ကဒဲးတဲဝဲ, ဒ်သိးပကတဲမးနီၤ တၢ်ဖးဒိၣ်န့ၣ်တဲဝဲ, နီၣ်က့တဘိန့ၣ်ဒီး ဟးက့ၤယိၤဒၣ်ဝဲလၢ ပကတဲမးနီၤ ဖါတံၢ်ဘီၣ်သိၣ်တကံတမံၤန့ၣ်တဲဝဲ, လူၤတီၢ်ဝဲတၢ်ဝံတၢ်နါဖိသ့ၣ်တဖၣ်န့ၣ် နတီၢ်တထံၣ်တဒု တီၢ်ခံထံၣ်ခံဒုနၤတဲဝဲ, လူၤတီၢ်ပံၤတီၢ်ပူၤလီၤန့ၣ်နီၤ တဖျၢၣ်ဖိလီၤမၢ်လၢပျီၢ်တဲဝဲ, အိၣ်လၢနီတမံၤလၢၤဘၣ်နီၤ. ပှၤမူးနီၢ်လံ မူးနီၢ်လံ နၤဖိဒိၣ်ဧၢ, ပှၤဖါတံၢ်အ့ၣ်တဂၤလၢအ့ၣ်တကဲလၢၤနၤဧၢ, ပှၤတဘျီန့ၣ်နီၤ ဘၣ်ဃးလၢဖါအံသၣ်ဝဲလဲၣ်ဒီး ဖါတံၢ်ယီၢ်န့ၣ် ကွၢ်ဃီၤဝဲဒၣ်ဘီသိၣ်ဂီၤဂီၤဒုန့ၣ်တဲဝဲ, တဒုဃီဖဲပကတဲမးနီၤ အလဲၤမၤလိသးလၢတၢ်သွၣ်ခိၣ်မၤထီၣ်ဝဲတဒုန့ၣ်လီၤတဲဝဲ. တဘျီန့ၣ်နီၤ ခဲန့ၣ်နၤ ဖါတံၢ်ဘီသိၣ်နီၤ မၤကဲထီၣ်က့ၤသးလၢဖါတံၢ်ဘီသိၣ်လီၤန့ၣ် ဟဲဃီၤဝဲဒၣ်လၢဖါတံၢ်ယီၢ်ဘူးထီၣ်ဘူးထီၣ်နီၤ. တဘျီဖါတံၢ်ယီၢ်န့ၣ် ထၢထီၣ်က့ၤဝဲနီၤ ထၢအမိၢ်ဖိနီၣ်က့မတၤဝံၤလီၤန့ၣ် ဒီးဖျီၣ်ဖါတံၢ်နၤန့ၣ် ဆိကမိၣ်သးဒီးတၢ်ကဲထီၣ်သးဒီး ကအိၣ်ခံဂၤဒီးလဲၤလီၤမၢ်ဒီး သးသ့ၣ်ညါဘၣ်လၢထးလံ ကကဲထီၣ်သးဒ်အံၤဖိဒိၣ် သးလဲၤအိၣ်ခိးသဂၢၢ်ပာ်ခိၣ်ဖဲန့ၣ်လီၤ. တၢ်သ့ၣ်တဖၣ်န့ၣ် အဝဲနမ့ၢ်ဂဲၤနတၢ်ဒုးယစိကမီၤဆူၣ်မး လၢအလီၢ်ခံနာ်က့သ့ၣ်န့ၣ် ကဟဲဒီဒူၣ်ဒီထၢလီၤ. အိၣ်ဒီးတၢ်သ့တၢ်ဘၣ်အိၣ်နီၤက့ၤ. အဃိန့ၣ်သိးဖါတံၢ်နီၤ ခိးအ့ၣ်တြီဆၢန့ၢ်နၤဒ်သိး နဒုးဝဲဒၣ်အဒိၣ်ကတၢၢ်တဒုအံၤ ဒ်သိးကနၢၤအဂီၢ်မးနီၤ တၢ်သ့ၣ်တဖၣ်ကနၣ်ဝဲအဒိၣ်ကတၢၢ်တဒုအကလုၢ်လီၤ. အလီၢ်န့ၣ် အိၣ်ဖဲလ့ကိတဆူန့ၣ်လီၤ. ဒီတဝီလီၤ. သနာ်က့န့ၣ် ခဲမုၢ်ဆ့ၣ်န့ၣ် ဘၣ်မၤဒ်လဲၣ်န့ၣ် ဖါတံၢ်ကတဲပျးလီၤမးနီၤ. သနာ်က့နၢ်ပၢၢ်လီၤ ဒ်သိးကမၤဟးဂီၤက့ၤဝဲ တၢ်ဝံတၢ်နါတၢ်ဝံတၢ်ကလၤလၢလီၤအီၣ်န့ၢ်ပှၤညီဖဲပှၢ်တဘ့ၣ်အပူၤအံၤ, လီၤအီၣ်န့ၢ်ပှၤညီမ့ၢ်န့ၢ်တဂၤန့ၣ် ပှၤဘၣ်ကဲအပျဲၢ်ဖဲလီၤ. ပှၤလံထီၣ်လံၣ်လိၤမ့ၢ်ဘၣ်ဖဲအဝဲသ့ၣ်တၢ်လီၢ်တၢ်ကျဲဖဲလ့ကိပူၤန့ၣ် အီၣ်ပှၤညီလီၤ. ပှၤဝံပှၤကလၤသ့ၣ်တဖၣ်န့ၣ် ကဘၣ်က့ၤအိၣ်ဖဲန့ၣ် ကဘၣ်ကဲဝဲတၢ်ဝံတၢ်နါလီၤ ဖိဒိၣ်. ပှၢ်တဘျီန့ၣ်နၤ ပှၤဘၣ်ဃးလၢ ပကတဲမးနီၤ ဖါတယီၢ်န့ၣ်ကွၢ်ဃီၤဝဲဒၣ်နၤဧၢ, တံၤဘီသိၣ်မဲာ်န့ၣ် တံၤဧၢ, တၢ်သ့တၢ်ဘၣ်အိၣ်က့ၤမုၢ်နသ့ၣ်ညါတၢ်ဘၢဘၢအံၤ, သးသ့ၣ်ညါတၢ် သနာ်က့နီၤ သးတၢ်သ့တၢ်ဘၣ်န့ၣ် တဒ်သိးနၤဘၣ်. သးကဲဝဲဒၣ်ဒ်သိးဖုသၣ်ဘီသိၣ်တဒုလီၤ ဖိဒိၣ်. ကဲ အဝဲအံၤ ပက့ၤလီၤအိၣ်ဘှံးအိၣ်သါက့ၤနီၤလၢတဝီပူၤန့ၣ် တမ့ၢ်တဝီဘၣ်. သနာ်က့နီၤ ပက့ၤမံတ့ၢ်ဖဲလီၤ. တၢ်ကီတၢ်ခဲဒိၣ်ဘၣ်သ့ၣ်ကဲထီၣ်နီတမံၤလၢၤဘၣ်နီၤ. ဒီဖိဒိၣ်ဖါတံၢ်အနီၤ ထိလီၤခိၣ်နီၤ က့ၤလီၤဝဲလၢပကတဲမးနီၤ ဟဲဘၣ်ဝဲတၢတၢထံၣ်ဝဲတၢ်လီၤဂာ်တဝီတဲဝဲ, က့ၤန့ၣ်ကွၢ်နီၣ်ကွၢ်ဃာ်တၢ်ဘၣ်လီၤတဲဝဲ. တဘျီန့ၣ်က့ၤ က့ၤက့ၤနၤ ဒီးသ့ၣ်ဒိၣ်ကျိၤသွါအိၣ်ဒ်န့ၣ်နၤ အိၣ်ပျီဒၢလီၤယလီၤတဲဝဲ. က့ၤဝဲတကုာ်လီၤနၤ ကွၢ်ဝးဝးန့ၣ်နီၤ တမ့ၢ်တဝီဘၣ်တဲဝဲ. အပိာ်အပၢ်န့ၣ်နီၤ အိၣ်သူၣ်လီၤသးန့ၣ် ဒ်သိးတဝီလီၢ်လံၤအလီၢ်ဒ်န့ၣ်လီၤတဲဝဲ. တဘျီန့ၣ်နီၤ ကဲန့ၣ် ဒီဖိဒိၣ်ဖါတံၢ်ကနၤ ဃုန့ၢ်မ့ၣ်အူဖးဆါမတၤဝံၤ, ကုၢ်လီၤဃုန့ၢ်သ့ၣ်မုၣ်ဃိဝါနီၤ ကုၢ်လီၤမ့ၣ်အူဖးဆါမတၤဝံၤလီၤန့ၣ် ဆ့ၣ်နီၤအိၣ်ဘှံးအိၣ်သါဝဲတဖျၢၣ်ဖိနၤ. ခဲန့ၣ်နီၤ ဘၣ်ဃးလၢဖါတယီၢ်န့ၣ် ထုးထီၣ်နီၣ်က့ကဝီၤတအံၤဂၤစံကွၢ်ဝးဝးလီၤန့ၣ် အဝဲဒုးဘၣ်ဒီးမံဒုးဘၣ်နီတမံၤလၢၤဘၣ် မၤပံာ်မၤပိာ်ဝဲအဘူၣ်တဘၣ်လဲၣ်နၤဖါတံၢ်. ကဝီၤတံၢ်ဂၤစံကွၢ်ဝံၤဒုး မၤပံာ်မၤပိာ်ဝဲတဘူၣ်ဘၣ်. သနာ်က့နနီၣ်က့တက့ နနီၣ်က့တဘိန့ၣ် အိၣ်ဆိးတံၢ်ဃာ်အီၤဖဲ နမံခိၣ်ဒီးနၤဝါ မၢအိၣ်ခိးန့ၢ်နၤတၢ်နၤ. ဖုအံသၣ်မၤဝဲဒ်န့ၣ်လီၤ ဖိဒိၣ်. တဘျီန့ၣ်နီၤ ခဲန့ၣ်နၤ ဖါတယီၢ်နီၤ မၤထီၣ်ဝဲတၢ်သ့တၢ်ဘၣ်နၤဧၢ, ရိးလီၤဝဲတၢ်သ့တၢ်ဘၣ်ဖဲနီၣ်က့တဘိအလိၤလီၤန့ၣ် ပာ်ဝဲဖဲန့ၣ်ဃဲ ဒီဖိဒိၣ်ဖါတံၢ်ယၤန့ၣ်နီၤ မံက့ၤဝဲဖဲစံကွီၤပူၤမ့ၣ်အူပူၣ်ဃၢၤန့ၣ်လီၤ. OK ဒီပုၢ်ဒီဝဲၢ်နီၤ ဘၣ်ဃးလၢဖုအံသၣ်ဒီးတၢ်သ့တၢ်ဘၣ်အံၤနီၤ နီၣ်ဂံၢ်ယဲၢ်ကိးတကိးအံၤ ကပာ်ပတုာ်ဆိပှဲၤလီၤ. ဒီပုၢ်ဒီဝဲၢ်နီၤ ပှၤဆှၢထီၣ်န့ၢ်ယၤဒုးတုၤဆိဘၣ်စၢၤဖဲလီၤ. ခိးကနၣ်ကွၢ်လၢနီၣ်ဂံၢ်ဃုကိးတကိးနီၤ မ့ၢ်ကမုာ်အီၣ်စဲးဝဲဒီးတဲတဘၣ်လီၤကဘၣ်နီၤ. အဃိန့ၣ် တနံၤညါဝဲဒၣ်ပှဲၤလီၤ လီၤတူၢ်လီၤဆီအိၣ်နီတမံၤဘၣ်နီၤ. တဲဒၣ်မ့ၢ်လီၤတူၢ်လီၤတဲဘုတံၢ်ဘုတၢ်လဲၤသးမ့ၢ်ဘျ့တစီဒီး ဃ့ဝံသးစူၤအဝၤဒိကနၣ်တၢ်ဖိကိးနံၤနီၢ်ဂၤဒဲး, မ့ၢ်လီၤတဲာ်သုကထၢပှဲၤ, မ့ၢ်ကမၣ်သုကဘီဘၣ်, မ်သုကမၤန့ၢ်အီၣ်ကဲပူၤဒုၣ်ပူၤဒါမ့ၢ်တၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.